ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤလၢတၢ်ထီကတၢၢ်လၢတဂီၤညါအံၤလီၤ. အဂ့ၢ်တၢ်ဆိၣ်ဂ့ၤပာ်စၢၤယွၤ တဘျုးတၢ်ဖှိၣ်တဖၣ်န့ၣ် ယသးခုဒီးပစံးဘျုးကညးလၢကစၢ်ဒီကညါ, ကစၢ်န့ၣ်မ့ၢ်ယွၤတဂၤလၢပှဲၤဒီးတၢ်အဲၣ်ဒိးတၢ်ဆါကညီၤအါ, န့ၣ်မ့ၢ်ယွၤတဂၤလၢ သ့ၣ်ညါပှၤ, ဒီးန့ၣ်မ့ၢ်ယွၤတဂၤလၢမၤလၢမၤပှဲၤပတၢ်အိၣ်မူလၢတၢ်ခဲလၢာ်လီၤ. ဒ်သိးနတမၤတဂီၤညါအံၤ, နလုၢ်အီၣ်လုၢ်အီပှၤ ဒုးကူဒုးသိးပှၤ နဟ့ၣ်လီၤပှၤတၢ်ဘျုးတၢ်ဖှိၣ် လၢတၢ်ကိးမံၤဒဲးအပူၤအဃိန့ၣ်ဒီး မ်နမံၤကဘၣ်တၢ်စံးထီၣ်ပတြၢၤလၢတဂီၤညါ, ပစံးဘျုးတဂီၤညါအံၤ ပမၤန့ၢ်ဘၣ်တၢ်ဆၢကတီၢ်က့ၤလၢတဂီၤလံ, လၢပစံးနီၤထီၣ်ဒီးပကန့ၢ်ရ့လိာ်မုာ်စးထီၣ်နၤ ဘူၣ်ထီၣ်ဘါထီၣ်ကစၢ်ယွၤ, ဒီးဆူၣ်ဂံၢ်စၢ်ဆၢ ဘါထုကဖၣ်ဒီးနၤ, မ်ယွၤသးမုၢ်စီဆှံယွၤကၠိကမီၤကဟဲလီၤလၢပထူၣ်ပျၢ်တဂီၤညါ ဒ်သိးဒီးပကမၤန့ၢ်ဘၣ် တၢ်ဆိၣ်ဂ့ၤလၢခီဖျိလၢကစၢ်ယွၤအအိၣ်, ဒ်ယွၤနကလုၢ်ကထါတဲဒၣ် ယွၤအသးတတူၢ်ဘၣ်စံးတၢ်ဒီး ပတတုၤလၢတၢ်ဟးဂူာ်ဟးဂီၤဘၣ်, ဒီးယွၤအဘျုးအဖှိၣ်န့ၣ် စီၤဝဲကိးမးဂီၤဒဲးတဂီၤညါ တၢ်ဘျုးတၢ်ဖှိၣ်န့ၣ်မးလၢ ကစၢ်ယွၤနဘျုးနဖှိၣ်စီၤဝဲလၢပတၢ်အိၣ်မူပူၤလီၤ. တဂီၤညါပာ်ကစၢ်ယွၤဒီးပစံးဘျုးကနၤ, ဒီးပအးလီၤက့ၤတၢ်ဆၢကတီၢ်တဂီၤညါနစုပူၤ, ကစၢ်နကလုၢ်ကထါလၢပကမၤလိစ့ၢ်ကီးတဂီၤညါအံၤ, ဒီးကမ့ၢ်တၢ်ဆိၣ်ဂ့ၤ ဒီးကမ့ၢ်တၢ်ဂံၢ်တၢ်ဘါ, ဒီးကမ့ၢ်တၢ်အီၣ်တၢ်အီလၢသူၣ်လၢသးလၢက မၤဒိၣ်ထီၣ်ပတၢ်အိၣ်မူ လၢပကထံၣ်ဘၣ်ယွၤနတၢ်ဆိၣ်ဂ့ၤ, ကဒိၣ်ထီၣ်လၢတၢ်စူၢ်တၢ်နာ် ပူၤတၢ်အဲၣ်နၤပျံၤနၤ, ကိးမုၢ်နံၤဒဲးန့ၣ် ဆၢကတီၢ်မၤစၢၤဘၣ်က့ၤန့ၣ်လီၤ. ပစံးဘျုးကနၤလၢတၢ်ခဲလၢာ်ခဲဆ့ တဂီၤညါပအးလီၤက့ၤတၢ်ခဲလၢာ်လၢနစုပူၤလီၤ. ပဃ့နၤခီဖျိယ့ၣ်ၡူးခရံာ်မံၤပှၤယွၤလၢမူခိၣ်ဧၢ, အၤမ့ၣ်. ဂီၤလၢအဂ့ၤ, စံးဘျုးဖှိၣ်တဖၣ်နီၤ တဂီၤညါအံၤ, ပမၤတၢ်ဆၢကတီၢ်က့ၤလၢတဂီၤလံ လၢပကန့ၢ်ရ့လိာ်မုာ်လိာ် ဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤလၢတဂီၤညါအံၤ, ဒီးမ့ၢ်တၢ်စူၢ်က့ၤသးခုဒိၣ်မး, ဒီးတဂီၤညါပသးခုတလိာ်မုာ်ဘၣ်နီၤ ကစၢ်ယွၤမူဖိခွါ ယွၤခ့ယွၤပှၤကိးဂၤဒဲးနီၤ လၢချုးန့ၢ်ဘၣ်တၢ်ဆၢကတီၢ်ဂ့ၤဝဲအံၤ, လၢတၢ်ဘူၣ်တၢ်ဘါဆၢကတီၢ် မ့ၢ်တၢ်စူၢ်က့ၤသးခုန့ၣ်လီၤ. တဂီၤညါပကစးဝံၤစ့ၢ်ကီးတၢ်စးဝံၤလၢ 170, 170 တဲဒၣ်, မ့ၢ်နစးထီၣ်စၢ်ယ့ၣ်ၡူးဧါ, ပှၤတူၢ်သးဒဲးဘးနဂီၢ်, ဖဲအဒိတကျိာ်န့ၣ် ပဲတြီအိးထီၣ်ကျဲအဟဲနုာ်မး. ယ့ၣ်ၡူးလၤကပီၤအဂီၢ် မၤချ့ချ့အိးထီၣ်ပဲတြီ, လၢနစးဒီဖျၢၣ်ဒုးဟဲနုာ် ဖဲအခွဲးအိၣ်အကတီၢ်. ပကစးဝံၤစ့ၢ်ကီးနီၤ, 170. မ့ၢ်နစးထီၣ်စၢ်ယ့ၣ်ၡူးဧါ, ပှၤတူၢ်တၢ်ဒဲးဘးနဂီၢ်, ဖဲအဒိတကျိာ်န့ၣ်ပဲတြီ အိးထီၣ်ကျဲအဟဲနုာ်မး. ယ့ၣ်ၡူးလၤကပီၤစီၤပၤအဂီၢ်, မၤချ့ချ့အိးထီၣ်ပဲတြီ, လၢနစးဒီဖျၢၣ်ဒုးဟဲနုာ် ဖဲအခွဲးအိၣ်အကတီၢ်, တၢ်မၤမုာ်ပသးပကုၢ်န့ၣ်, ဒီးတၢ်ဖံးတၢ်မၤတြီဝဲ, ဘၣ်ဆၣ်ဒီးပသးတတြီဘၣ်, ပှၤစံးလၢပဂီၢ်အဝဲ, ယ့ၣ်ၡူးလၤကပီၤစီၤပၤအဂီၢ်, မၤချ့ချ့အိးထီၣ်ပဲတြီ, လ စၢ်ဒီဖျၢၣ်ဒုးဟဲ ဟဲ အခွဲးအိၣ်အကတီၢ် ကဲ ယတူၢ်လိာ်စၢ်ယ့ၣ်ၡူးန့ၣ် ယွၤတၢ်မၤကပူၤကွံာ်ဝဲ အိၣ်လၢတၢ်စံးကပူၤန့ၣ် နနၢ်ဟူအကိးတဆံ ယ့ၣ်ၡူးလၢကပီၤစီၤပၤ အိၣ်မၤသ့ချ့အိၣ်ထီၣ်ပဲတြီ လၢနစၢ်ဒီဖျၢၣ်ဒုးဟဲ ဟဲ အခွဲးအိၣ်အကတီၢ် တစံးမုၢ်တဘၣ်နီၤ. တဂီၤညါ ပကိးထီၣ်ကစၢ်ကလုၢ်ကထါလံာ်စီဆှံ လၢပကမၤလိစ့ၢ်ကီးတဂီၤညါန့ၣ် ပနၢ်ဟူထီဘိနီၤ. လံာ်စီဆှံလၢလံာ်ထါစံးထီၣ်ပတြၢၤ စဒုဒ့ นะครับ ထါစံးထီၣ်ပတြၢၤ 121 အဆၢဖိ 1 တုၤလၢ 8, ထါစံးထီၣ်ပတြၢၤ 121 အဆၢဖိ 1 တုၤလၢ 8, พระธรรมสดุดีบทที่ 121 นะครับ ข้อที่ 1 จนถึงข้อที่ 8. ယကကျ့ထီၣ်ယမဲာ်ဆူကစၢၢ်ကလိၤ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. တဟ့ၣ်နခီၣ်လီၤတလံၣ်ဘၣ်. ပှၤလၢကွၢ်လီၤနၤတဂၤန့ၣ်တမံၤဘၣ်ဝဲဘၣ်. ကွၢ်ကွၢ်, ပှၤလၢကွၢ်လီၤအံၣ်စရ့လးတဂၤန့ၣ် တမံၤဘၣ်, ဒီးတမံၤခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးကြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနစၢ်လီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤဝဲလီၤ. ထူလီၤယိာ်လီၤ. အၤမ့ၣ်. တဂီၤညါအံၤ ပကမၤလိစ့ၢ်ကီးယွၤကလုၢ်ကထါတဂီၤညါန့ၣ် ပကတဲတၢ်ဂ့ၢ်ဘၣ်ဃးဒီးကွၢ်ဃီၤတၢ်ဆူယွၤအအိၣ်, နကထံၣ်ဘၣ်ယွၤတၢ်မၤဒိၣ်, ကွၢ်ဃီၤတၢ်ဆူယွၤအအိၣ်, နကထံၣ်ဘၣ်တၢ်မၤဒိၣ်, มองที่พระเจ้า ท่านจะเห็นความยิ่งใหญ่ အၤမ့ၣ်. ကိးတဂီၤညါန့ၣ် ပှၤလၢကွဲးလံာ်ထါစံးထီၣ်ပတြၢၤတဂၤန့ၣ် တၢ်အိၣ်မူပူၤန့ၣ် ဆိကမိၣ်တၢ်လၢ ကိးမံၤဒဲးလၢပကြၢးကွၢ်ဃီၤတၢ်ဆူကစၢ်ယွၤ, ပကြၢးကွၢ်ဃီၤတၢ်လၢ တၢ်လၢပကြၢးကွၢ်န့ၣ်မး ဂ့ၤကတၢၢ်န့ၣ် ကွၢ်တၢ်ဆူယွၤအအိၣ်န့ၣ်လီၤ. တၢ်မံၤမံၤန့ၣ် ကွၢ်တၢ်ဆူယွၤအအိၣ်န့ၣ်, တၢ်မံၤမံၤဒီးကွၢ်ဃီၤဆူယွၤအအိၣ်န့ၣ် နကထံၣ်န့ၢ်ဘၣ် တၢ်ဂံၢ်တၢ်ဘါ, နကထံၣ်န့ၢ်ဘၣ်တၢ်သူၣ်ခုသးခု, နကထံၣ်န့ၢ်ဘၣ်တၢ်ဘျုးတၢ်ဖှိၣ်, အဂ့ၢ်ဒ်အံၤ ဟီၣ်ခိၣ်တဘ့ၣ်ဒီးယွၤတၢ်ခဲလၢာ်ဒီး တမ့ၢ်နတၢ်နီတခါ, နကွၢ်လၢအစ့ၣ်ယွၤတၢ်, နကွၢ်လၢအဆွဲယွၤတၢ်, နကွၢ်လၢဟီၣ်ခိၣ်ချၢဃ့ယွၤတၢ်, နကွၢ်တၢ်လၢမူခိၣ်ယွၤတၢ်, ယွၤတၢ်ခဲလၢာ်. တဘျီဘျီညါ မ့ၢ်ကပကွၢ် ပတထံၣ်ကစၢ်ယွၤန့ၣ် ပထံၣ်ဒၣ်ဝဲလၢပတၢ်အိၣ်မူဒၣ်ဝဲ, ပထံၣ်ဒၣ်ဝဲလၢပတၢ်လိၣ်ဒၣ်ဝဲ, အဃိန့ၣ် အါကဲဘျီတၢ်မၤသးန့ၣ် ကိးတဂီၤညါ ပစံးဘျုးယွၤဘျုးဖှိၣ် အဲၣ်ဒိးန့ၣ်စ့ၢ်ကီးန့ၣ် ပသးခုဃုာ်ဒီးပဒီပုၢ်ဝဲၢ် အါဒံအဂၤလၢတဂီၤညါနီၤ, လၢ ပထံၣ် တနီၤအဖိဖျိကၠိ, တနီၤအဖိန့ၣ် ပျံၤယၤ, တနီၤဒိတၢ်ဂီၤတတုၤဒံးကိးမးနံၤနီၤ, အဃိန့ၣ် ပชื่นชมยินดี เราแสดงความยินดีกับพี่น้องนะครับ ကိးဂၤဒဲးလၢပတၢ်အိၣ်ဖှိၣ်ဖိ အဖိလံၤတဖၣ်စ့ၢ်ကီး အန့ၣ်မ့ၢ်တၢ်သူၣ်ခုသးခုဒိၣ်မးလၢတဂီၤညါ, တဂီၤညါန့ၣ် ဘၣ်မတၤလၢ ပကဘၣ်ကွၢ်ဃီၤတၢ်ဆူကစၢ်ယွၤအအိၣ်လဲၣ်, ယတဲမုၢ်ခီန့ၣ် တၢ်အိၣ်တမံၤမံၤန့ၣ် ကွၢ်ဆူယွၤအအိၣ်န့ၣ် တကဲတကိးဘၣ်ဒီး လၢယွၤန့ၣ်လီၤ. ဟီၣ်ခိၣ်ချၢဃ့န့ၣ် နမ့ၢ်ဟးဃုာ်တၢ်ထဲဟီၣ်ခိၣ်ချၢဃ့ နမ့ၢ်ကွၢ်ထဲဟီၣ်ခိၣ်ချၢဃ့ တၢ်ဘှံးနစးဘျီန့ၣ် တၢ်ဘှံးစး, နကွၢ်န့ၢ်ဂၤတမံၤ နကွၢ်န့ၢ်ဂၤတမံၤ, နကွၢ်ကွၢ်တၢ်မၤသးတခါမံၤတခါမံၤ တၢ်ဘှံးစး ဆၢကတီၢ်ခဲအံၤန့ၣ် နကွၢ်လၢဟီၣ်ခိၣ်ချၢဃ့ဒီဘ့ၣ်ညါန့ၣ် နကွၢ်လၢ ထံလီၢ်ကီၢ်ပူၤ တၢ်အိၣ်သး, နမ့ၢ်ကွၢ်လၢပထ့အံရၣ်, လၢပထ့အမဲရကၤ, ပထ့အံၣ်စရ့လး တၢ်ဘှံးစး, နကွၢ်လၢပထ့ယူၤခရ့ၣ် Russia တၢ်ဘှံးစး, နကွၢ်လၢပထ့ကၤဘူၡါ တၢ်ဘှံးစး, ကွၢ်လၢပထ့ဖးမး တၢ်ဘှံးစး နကွၢ်ကွၢ်, မ့ၢ် အိၣ်ထဲတၢ်ကီတၢ်ခဲ, နမ့ၢ်ကွၢ်ဒီးတနံၤလၢ การเมือง นะครับ လၢကီၢ် ကၠီၣ်တဲာ်ပူၤ ဃုထၢစီၤစီၤဝံၤလံ, တနီၤနီၤတဲတဘၣ်ဘၣ်, တဂ့ၤဘၣ်နပြဲအီၤ, ခဲအံၤန့ၣ် တနီၤနီၤတဲ ကဲတစ့ဘၣ် တနီၤနီၤမၤဒ်လီၤ, ခဲန့ၣ် တဘျုးမံၤလၢကဲထီၣ်က့ၤတၢ် လီၤတိၢ်လီၤဃိ, ကဲက့ၤတၢ် နကွၢ်တခါလီၤကမ့ၢ်တဖီမဲဖီနါ, နကွၢ်လီၤဆူတၢ်ဟံၣ်ဃီအပူၤ, တၢ်မၤသး, တၢ်ဃူတၢ်ဖိးစှၤလီၤ, တၢ် ပှၤကညီထံၣ်လီၤက့ၤအတၢ်အိၣ်မူအါထီၣ်, ကွၢ်လီၤဆူတၢ်အိၣ်ဖှိၣ်ပူၤ, တဘျီတၢ်ဘှံးတစဲးက့ၤ, ပှၤဒီးပှၤခရံာ်ဖိ, တနီၤနီၤတၢ်စူၢ်တၢ်နာ်လီၤစၢ်လီၤဘဲ ကွၢ်ဒီး ပှၤခရံာ်ဖိတပီၢ်ဃူပီၢ်ဖီလၢ ဘူၣ်တၢ်ဘါက့ၤတၢ်ပူၤဃာ်ပူၤဃာ်, မူမ့ၢ်စီၤမူမ့ၢ်စဲး ကွၢ်တၢ်ဘှံးစဲး မ့ၢ်ဧါ, ကွၢ်လီၤကွၢ်လီၤဒူၣ်ဖိထၢဖိပူၤအါဘျီ, ကွၢ်ဒီးက့ၤတၢ်လီၤထူလီၤကၣ်အါမံၤဒူၣ်ဖိထၢဖိပူၤ, ပၢ်မါတမံၤ, မိၢ်မါတမံၤ, ဖိမါတမံၤ, လံၤမါတမံၤ တဘျီဘျီ ကွၢ်တၢ်ဘှံးစဲးန့ၣ်, တၢ်တဘျုးမံၤညါ, အဃိန့ၣ်ညါတၢ်ပူၤဝဲ ကွၢ်ဃီၤတၢ်စံၣ်ညီၣ်, နကထံၣ်ဘၣ်ကစၢ်ယွၤတၢ်မၤဒိၣ်လၢတၢ်အိၣ်မူပူၤ, အၤမ့ၣ်. တၢ်ကွၢ်ဃီၤစံၣ်ညီၣ်န့ၣ် ပကကွၢ်ဃီၤလၢဒ်လဲၣ်တနံၤညါ, တနံၤညါမ့ၢ် ပမဲာ်ချံ လိၤလၢယွၤ ကိးမးနံၤဒဲး, ဖဲတပှဲၤထၢၣ်, မ်ပသးအပူၤန့ၣ် စၢၤဆၢလၢယွၤတထံၣ်ဃီ, နကထံၣ်ဘၣ်ယွၤအတၢ်မၤဂ့ၤန့ၣ်လီၤ. တဂီၤညါန့ၣ် နမ့ၢ်ကွၢ်ဃီၤတၢ်ဆူကစၢ်ယွၤန့ၣ်, တၢ်လၢနကထံၣ်ဘၣ်လၢနတၢ်အိၣ်မူပူၤကိးမးနံၤဒဲးတၢတခါန့ၣ်, နကထံၣ်ဘၣ်တၢ်ဂ့ၤလၢယွၤမၤဂ့ၤ, အၤမ့ၣ်. တၢ်ဂ့ၤ, တၢ်ဂ့ၤလၢကစၢ်ယွၤ, တၢ်ဂ့ၤစံးတၢ်န့ၣ်, နကထံၣ်ဘၣ်ကစၢ်ယွၤအတၢ်ဂ့ၤဒ်လဲၣ်. တၢတခါန့ၣ်န့ၣ်, ဖဲလၢနကွၢ်ဃီၤတၢ်ဆူကစၢ်ယွၤ နကထံၣ်ဘၣ် ယွၤတၢ်ဘၣ်တဲတဖၣ် အိၣ်ဒီးဃ့အလါလီၤ. ကစၢ်ယွၤတဲလီၤမူခိၣ် တဲလီၤကီၢ်ခိၣ် တဲဒၣ် ဂ့ၤဒိၣ်မး, ယွၤတဲလီၤပီၣ်လဲၣ်, တဲလီၤ မုၢ်နံၤမုၢ်သီ ဂ့ၤဒိၣ်မး, တဲလီၤ တၢ်လူၢ်တၢ်ကြီ ဂ့ၤဒိၣ်မး, တုၤဒၣ်လဲာ်လၢ တဲလီၤပှၤကညီတဲဒၣ် ဂ့ၤဒိၣ်မး. အဃိန့ၣ် နမ့ၢ်ကွၢ်လၢကစၢ်ယွၤတၢ်ဘၣ်တဲဝးတရံးပှၤလၢတနံၤညါန့ၣ် ဂ့ၤဒိၣ်မး, နကထံၣ်ဘၣ်ကစၢ်ယွၤမၤဝဲ, ပှၤကညီမၤစီၤယွၤတသ့နီတဂၤ အိၣ်တဂၤကစၢ်ယွၤန့ၣ်လီၤ. ဟါလ့လူယၤ. နကွၢ်ကစၢၢ်ကလိ နကွၢ်တၢ်မၤသးန့ၣ် နကထံၣ်ဘၣ်ကစၢ်ယွၤတၢ်ဃံတၢ်လၤ ခီဖျိလၢယွၤမၤဝဲ. တဘျီန့ၣ် ယနီၢ်ကစၢ်ဒၣ်ယဲ ပိာ်တိလၢဒၢးဘၣ် တခီညါ ပိာ်လၢတၢ်အိၣ်ဖှိၣ်ထံၣ်ဘၣ်တၢ် မၤတနံၤခံနံၤပလဲၤလၢ မီကိၣ်စီ, မၤတနံၤပက့ၤလီၤလၢဝၣ်စိထး, ကစၢၢ်ကလိထီဒိၣ်မး, လဲၤတတီၤတတီၤ, ပကွၢ်တၢ်မၤသးလၢ ကစၢ်ယွၤတၢ်ဘၣ်တဲဃံလၤ, တၢ်မၤကမ့ၢ်ပှၤကညီန့ၣ် တပျဲဝဲဒၣ်လီၤပျီတဘျုးဒိၣ်အီၤ, ဘၣ်ဆၣ်တဘၣ်စံးဘျုးယွၤ, လၢယွၤတဲလီၤဖးပှၤ လၢပကဘၣ်စူးအီၤစဲးအီၤ ဖံးအီၣ်မၤအီၣ်အဂီၢ်, အအံၤန့ၣ်မ့ၢ်တၢ်ဆိၣ်ဂ့ၤ လၢပထံၣ်ဘၣ်ယွၤတၢ်မၤဂ့ၤခီဖျိလၢ ယွၤတၢ်ဘၣ်တဲတဖၣ်, ယွၤတဲလီၤတၢ်လူၢ်တၢ်ကြီ, တဲလီၤထံတၢ်ခွါခံ, တဲလီၤထံကျိ, တဲလီၤတၢ်ခဲလၢာ်, ပထံၣ်ဘၣ်ဒီးပစံးဘျုးယွၤ, တဲလီၤပှၤကူပှၤကညီ, ဘၣ်ဟးလၢကျဲပထံၣ်ဘၣ်ဒီပုၢ်ဝဲၢ်တဖၣ်, နအိၣ်လၢဒၢးတနံၤဂီၢ်န့ၣ် နထံၣ်ဘၣ်ပှၤကညီမဲာ်နၤ, အံၤန့ၣ် ယွၤတၢ်ဘၣ်တဲ, နကထံၣ်ဘၣ်ယွၤတၢ်ဃံတၢ်လၤလၢယွၤမၤဝဲ လီၤဆီယဲၢ်ကဟါန့ၣ်, ပဟးပှၤကညီလၢ ဘၣ်တပှၤကညီရၣ်ဒိၣ်မး, နမ့ၢ်လဲၤလၢစနါဘ့ၣ်, နကထံၣ်ပှၤကညီန့ၣ် ချဲချီန့ၣ်, နလဲၤတၢ်ကစီၣ်မီၤဆံး လၢအါခ့ၣ်, နလဲၤကွၢ်လၢ တၢ်လီၢ်တတီၤတီၤလၢ ပှၤကညီရၣ်ရၣ်န့ၣ်, လၢ စ့ထၣ်ဖဲတၢ်လၢ ဘၣ်ဘျီန့ၣ် ဘံစံလိာ်တၢ်ဝဲန့ၣ် ပှၤကညီရၣ်က့ၤ, ဘၣ်ဆၣ်နကွၢ်ဂီၤ နကတဲပှၤတဂၤန့ၣ်ဒုး, ကစၢ်န့ၣ် ယွၤတဲတၢ်ဖးစ့ၢ်, လီၤဂာ်လီၤစၢ် တိၢ်နီၣ်ဂၤဘၣ်, ကတဲပှၤ ပှၤကညီန့ၣ် လီၤဂာ်လီၤစၢ်မဲာ်န့ၣ် တိၢ်နီၣ်ဂၤဘၣ်, ကစၢ်တဲလီၤန့ၣ် တဲလီၤဖးစ့ၢ်ညါ, အလီၤဂာ်ဒိၣ်ဒိၣ်ဆံးဆံးလီၤ, ပှၤဂၤပှၤတဲလၢ အိၣ်စဃံး, လီၤဂာ်, လီၤဂာ်တလၢဘၣ်, မဲာ်ဆှးနါဒ့ကလီၤဂာ်ဆံးဆံး တဒိၣ်တဆံးနီၤ, အကလုၢ်န့ၣ်လီၤဆီ, ဒီးတၢ်ဖးစၢ်ကလီၤဆီအဃိန့ၣ်, နကွၢ်ပှၤကွၢ်လိယွၤတဘၣ်နီတဂၤဘၣ်, အန့ၣ် ယွၤတဲလီၤတၢ် နကထံၣ်ဘၣ်ယွၤတၢ်မၤဒိၣ်လၢ ပှၤကွၢ်လိတသ့ဘၣ်, ယွၤတဂၤလီၤမၤဝဲစ့ၢ်န့ၣ်, အၤမ့ၣ်, အန့ၣ်ယွၤတဲလီၤတၢ် ဒီး နကထံၣ်ဘၣ်စ့ၢ်ကီး ကစၢ်ယွၤအတၢ် လုၢ်အီၣ်လုၢ်အီပှၤ, တၢ်ခံတၢ်ဂၤတမံၤန့ၣ်, တၢ်ဂ့ၤလၢနကထံၣ်ဘၣ်လၢကစၢ်ယွၤမၤဝဲန့ၣ်, နကထံၣ်ဘၣ်လၢကစၢ်ယွၤမၤဂ့ၤပှၤခီဖျိလၢ အတၢ်အံးထွဲကွၢ်ထွဲလုၢ်အီၣ်လုၢ်အီပှၤ လီၤလးဒိၣ်မး. ထံကျိတဘိလၢနအိၣ်အဂီၤထံးန့ၣ် ပှၤစိာ်အနံၣ်လၢကထိလံ, ယွၤကမၤဂီၤလီၤ. ဟါလ့လူယၤ, ယွၤကမၤဂီၤဖး ပဖိပဟံၣ်လၢ ဘၣ်ပဲခံန့ၣ် တမ့ၢ်ထံကျိဒိၣ်ဘၣ်, ထံကျိန့ၣ် ဘၣ်တၢ်ခီလီၤ, ဘၣ်ခီလၢဘၣ်ပဲကျိ ဘၣ်ပဲကျိန့ၣ်, အိၣ်ပဆံးကဲငဲလံ, ယွၤဒ်န့ၣ်, တုၤမုၢ်ဆါတနံၤ, ယွၤဒ်န့ၣ်, အခွါခံန့ၣ်န့ၣ် အကဲနါသိနီတဖျၢၣ်ဘၣ်, အခွါခံန့ၣ် နတထံၣ်တၢ်နီတမံၤဘၣ်ဆၣ်ဒီး ပၢၢ်ထီၣ်ဆူဟံၣ်ဆူဘါ ခးကဲခးကဲ ယွၤလီၤကဲထံတကျိ အနံၣ်လၢကထိလံ, ကစၢ်ယွၤသ့လီၤဝဲဒ်န့ၣ်အိၣ်ဒ်န့ၣ်, အန့ၣ်ခီဖျိတၢ်လီၤလးနကထံၣ်ဘၣ်လၢ ကစၢ်ယွၤသ့လီၤဖးလီၤဝဲ, စ့ဖိဝၣ်ဖိ စ့ဒိၣ်တၢ်ပှၢ်စ့တဖၣ်, ပှၤတစူၢ်နီတဂၤဘၣ်ပှၤဖိန့ၣ်, ကစၢ်ယွၤဒုးမဲထီၣ် ဟါလ့လူယၤ, ဒုးမဲထီၣ်တလၢနီတဘျီဘၣ်, နမ့ၢ်တမၤဆံးမၤဃီန့ၣ်, အန့ၣ်ယွၤတၢ်ဘၣ်တ့, နကထံၣ်ဘၣ်လၢကစၢ်ယွၤ အတၢ်ဂ့ၤလၢကစၢ်ယွၤ ဖးလီၤတၢ်တမံၤတမံၤလၢ ကဲတၢ်အီၣ်တၢ်အီ မ့ၢ်ထံမ့ၢ်နိဧါ, မ့ၢ်စ့ဒီဝၣ်လၢ်စ့တဖၣ်န့ၣ် ကစၢ်ယွၤမၤဝဲလၢပဂီၢ်, နကထံၣ်ဘၣ် မ့ၢ်လၢပှၤကညီစူၢ်န့ၣ် လၢကကွ့ၢ်, မ့ၢ်ပှၤကညီတၢ်န့ၣ်န့ၣ် ကဟါမၢ်ကွ့ၢ်ကွ့ၢ် ဘၣ်ဆၣ်မ့ၢ်ယွၤတၢ်န့ၣ် တလၢနီတဘျီဘၣ်. တုၤဒၣ်လဲာ်လၢ ဒ့ၣ်ကီၢ်ညၣ်ဖိ, တုၤဒၣ်လဲာ်လၢထိၣ်ဖိလံၣ်ဖိစ့တဖၣ်, ကစၢ်ယွၤ အတၢ်မၤဂ့ၤတဖၣ်လၢ ယွၤလုၢ်အီၣ်လုၢ်အီပှၤ မ့ၢ်တၢ်ဘျုးတၢ်ဖှိၣ်တမး, တုၤဒၣ်လဲာ်ဘုၣ်ဟုတဖၣ်, ကစၢ်ယွၤစူၢ်လီၤဝဲကၢ်လီၤလၢစဝီဟံၣ်ဒ့ၣ် တုၤမုၢ်ဆါတနံၤညါန့ၣ်, ဘုၣ်ချံတခါလီၤလီၤလီၤ, တနံၤဒီးစူၢ်လီၤ, တနံၤဒီးစူၢ်လီၤ, အီၣ်ဘၣ်ကီမးနံၤဒဲး, မ့ၢ်လၢပှၤကညီတၢ်န့ၣ် တအိၣ်နီတခါဘၣ်လၢ နကထံၣ်ဘၣ် ပှ့ၤလိတနံၤညါအံၤ, ခဲညါခီနံၣ်ဒီးခုဒီးလၢစီတဆိ, က့ၤဖးဖးဒၢခါလၢခုလၢစီတဆိ, တအိၣ်နီတခါဘၣ်လၢပှၤကညီတ့ဝဲန့ၣ်, ဘၣ်ဆၣ်တနံၤယွၤတ့လီၤ ကျီၢ်ခုထီၣ်, တ့လီၤပနၢ်ခုထီၣ်, တ့လီၤပှၤကညီခုထီၣ်, ဟါလ့လူယၤ, အံၤန့ၣ်ယွၤတၢ်, ပှၤကညီမၤတသ့နီတခါဘၣ်. နပှ့ၤလိချၢၣ်ခံဆိ နကတဲပှ့ၤမိၢ်တဆိဖါတဆိ, က့ၤဖးဖဲအံၤ ကခုထီၣ်ဝဲလၢစီတဆိဒီး, အိၣ်နီတခါဘၣ်. လိချၢၣ်န့ၣ်အမိၢ်ဖးအိၣ်ဒီးနီၤမ့ၢ်ဧါ, တၢ်အံၤလိချၢၣ်အမိၢ်ဆိ လိချၢၣ်အဖးလၢညါ ပတဲကပၤဒ်န့ၣ်, နပှ့ၤဂၤခံဆိ နက့ၤဖးဂၤဖဲန့ၣ် အကဖးထီၣ်ယၤ, တဖးထီၣ်ဘၣ်. အဃိန့ၣ်ပှ့ၤဂၤလိဖးဒိၣ်ခံဆိဂ့ၤ, နက့ၤဖးဖဲန့ၣ် ကဖးထီၣ်တဖးထီၣ်ဘၣ်. ပှၤလၢကဖးထီၣ်န့ၣ် အိၣ်ကစၢ်ယွၤတ့လီၤန့ၣ် အိၣ်ကီမံၤဖး ဟါလ့လူယၤ, လီၤဆိကမိၣ်, လီၤဆိကမိၣ်ဒိၣ်တခဲအံၤ, အဃိန့ၣ်ယွၤတၢ်, ဒီးနမ့ၢ်ကွၢ်န့ၣ် နကထံၣ်ဘၣ်စ့ၢ်ကီးယွၤတၢ်မၤဂ့ၤခီဖျိလၢ ကစၢ်ယွၤန့ၣ် အတၢ်တိစၢၤမၤစၢၤပှၤ ယွၤမၤစၢၤပှၤဝံၤက့ၤ ဝံၤက့ၤ, ครั้งแล้วครั้งเล่า န့ၣ် ယတဲဒၣ်နီၤ, ဝံၤက့ၤ ဝံၤက့ၤ နကထံၣ်ဘၣ်လၢကစၢ်ယွၤကၠိကမီၤန့ၣ်မၤတၢ်လၢပဂီၢ်န့ၣ် လီၤဆီဒိၣ်မး, လီၤလးဒိၣ်မး, ဝံၤက့ၤ ဝံၤက့ၤ လၢလီၤဒၣ်ဝဲ အဆၢကတီၢ်ဒၣ်ဝဲ มันมีฤดูกาลของมัน အံၤန့ၣ်တၢ်ကိးကျဲ ကျဲကျဲန့ၣ်ဆိကမိၣ် တၢ်ကစူၤစ့ဒံးယၤ, အိၣ်စူၤစ့ ဒီပုၢ်ဝဲၢ်, စူၤစ့, ယမ့ၢ်တုၤလီၤဒီးဖုစးဖးမ့ၢ်ထိၣ်နါန့ၣ် ပှၤကိးတၢ်စူၤခါန့ၣ် မူခိၣ်ဟဲစူၤဝဲ, မ့ၢ်တုၤလၢတၢ်ယီၤခါန့ၣ် ယီၤဝဲ, လၢပအိၣ်န့ၣ်မး မ့ၢ်ရဒိကၣ်, တၢ်လီၢ်အါတီၤန့ၣ် ကစၢ်ယွၤမၤဝဲဒ်န့ၣ်ကီမၤနံၤလီၤ. ကစၢ်ယွၤမ့ၢ်တမၤဝဲဒ်န့ၣ်န့ၣ်နၤအီၤ, မုၢ်ဘၣ်လီၤမူခိၣ်မ့ၢ်တစူၤလၢၤဘၣ်န့ၣ်, ဒီးဖုစးဖးတစူၤ, မ့ၢ်ထိၣ်နါတစူၤ, ကဒါကဒါတစူၤ, စ့ဟးတစူၤ, တူၢ်လါမ့ၢ်တစူၤလၢၤဘၣ်န့ၣ် ကတနၤ နတၢ်အိၣ်မူတနံၤညါန့ၣ် ကတၢၢ်လီၤ, ကတၢၢ်ချါအီၤ, နဆိကမိၣ်ဘျီယၤအံၤ, နထံၣ်ဘျီယၤတၢ်ဝဲ, ဆိကမိၣ်ပှၤတဘျုးဂၤတဆိကမိၣ်တံၢ်ဆိကမိၣ် တၢ်တသ့ၣ်ဖးန့ၣ် တထံၣ်ဘၣ်တၢ်နီတမံၤဘၣ်. ဘၣ်ဆၣ်တဂီၤညါန့ၣ် မ့ၢ်ကွၢ်ဃီၤတဆူယွၤနကထံၣ်ဘၣ်, ကစၢ်ယွၤမၤတၢ်လၢအဆၢကတီၢ်တဝဲ, မ့ၢ်ရဒိကၣ်ခီမး, ယွၤတၢ်မၤ, အဃိန့ၣ်မ့ၢ်တၢ်လၢအလီၤလးဒိၣ်မး ဒီးယွၤမၤဝဲ, တၢ်မ့ၢ်ကၠိဒီးညီလူနံၤလူနံၤ, တစီနီတဘျီဘၣ်, အါန့ၣ်န့ၣ်ဒုးတမ့ၢ်တၢ်ညီလီၤ, မဟါစူၤလီၤဖဲ မၤဘုၣ်ခါတနံၤခံနံၤလီၤန့ၣ်, ဖီဘူၣ်တစ့လၢၤန့ၣ်, မ့ၢ်ကၠိလူနံၤန့ၣ် စမၤဒံးလီၤ. အဃိတနံၤညါန့ၣ်န့ၣ်, ပဘၣ်စံးဘျုးယွၤဘျုးလၢ ပကွၢ်ဃီၤတၢ်ဆူယွၤနကထံၣ်ဘၣ်ယွၤတၢ်မၤတဖၣ်န့ၣ်, ပှၤကွၢ်လိတသ့နီတဂၤဘၣ်, အိၣ်တဂၤကစၢ်ယွၤန့ၣ်လီၤ. ပှၤကူၣ်ဘၣ်ကူၣ်သ့တဲထီၣ်က့ၤ ကဘီယူၤတဲထီၣ် ดาวเทียม တဲထီၣ်တဘျုးမံၤညါ, ဘၣ်ဆၣ်တၢ်သ့ၣ်တဖၣ်န့ၣ် တဒ်သိးကစၢ်ယွၤတဲဝဲ, တုၤလၢစီၤကစၢ်ယွၤဖးလီၤဝဲ, အၤမ့ၣ်. အန့ၣ်ကဲတခါလၢပစံးဘျုးယွၤလၢတဂီၤညါန့ၣ်လီၤ. အဃိတၢ်ခံမံၤတမံၤလၢတဂီၤညါ, ဖဲလၢနကွၢ်ဃီၤတၢ်ဆိယွၤအအိၣ်န့ၣ်, နကထံၣ်ဘၣ်ယွၤတၢ်အဲၣ်, ဟါလ့လူယၤ, နကထံၣ်ဘၣ်ယွၤတၢ်အဲၣ်န့ၣ်ဒိၣ်မး, ဖဲလၢနကွၢ်ဃီၤတၢ်ဆိယွၤအအိၣ် ယိၤဟၣ်အဆၢဒိၣ် 3 အဆၢဖိ 16, ယွၤအဲၣ်ပှၤတၢဟ့ၣ်လီၤဖိခွါအိၣ်တဂၤဃီ, ဖိခွါတဂၤဟ့ၣ်လီၤလၢပဂီၢ်ကဲ, ဖဲလၢနကွၢ်ဃီၤတၢ်ဆိယွၤန့ၣ် ကထံၣ်လၢကစၢ်ယွၤန့ၣ် အဲၣ်ပှၤန့ၣ်အဲၣ်လၢစးလီၤ, အဲၣ်လၢစူၢ်လၢစး ဖိခွါထဲတဂၤဟ့ၣ်လီၤလၢပဂီၢ်စ့ၢ်ကီး พระเจ้ารักหมดหัวใจเลย, ပှၤတဂၤကစၢ်ယွၤန့ၣ်လီၤ, အဲၣ်ပှၤ หมดหัวใจ, မ့ၢ်ပှၤကညီန့ၣ်ဃုတဘၣ်ဘၣ် ပှၤကညီန့ၣ်ဃုတဘၣ်ဘၣ်, နတဲန့ၣ်က့ၤ รักหมดหัวใจ န့ၣ်ဒုး တမိၣ်နီတစဲးဘၣ်, အဲၣ်ဖးဒိၣ်လံတမၤစၢ်အိၣ်ဘျဲၣ်လွံၢ်စဲးဒံး, အိၣ်တဂၤကစၢ်ယွၤန့ၣ်လီၤ, အဲၣ်လၢဖး, နတၢ်အိၣ်မူဒ်လဲၣ်န့ၣ် ယွၤအဲၣ်နၤ, နအိၣ်မူနာ်က့ၤ, နလံကျိနာ်က့ၤ တုၤလၢလရာ်ခံဒါနာ်က့ၤ ကယွၤလဲၤပံၢ်ထီၣ်နၤဒံး, ဟါလ့လူယၤ, ကယွၤလဲၤပံၢ်ထီၣ်က့ၤနၤဒံး, နဟးဖျိးခံဆူလီၤတုၤနဟဲက့ၤ, ကယွၤတူၢ်လိာ်နၤဒံး, ယွၤဖီၣ်ဃုာ်နၤဒံး လၢတဂီၤညါ, ယွၤတၢ်အဲၣ် အိၣ်တဂၤကစၢ်ယွၤန့ၣ်လီၤ, လၢတၢ်အဲၣ်အလၢပှဲၤန့ၣ် တဂီၤညါန့ၣ်, နမ့ၢ်ကွၢ်ဃီၤတၢ်ဆိယွၤ နကထံၣ်ဘၣ်ယွၤတၢ်အဲၣ်, အဲၣ်ဝံၤဒီးအဲၣ်က့ၤ, အဲၣ်ဝံၤဒီးအဲၣ်က့ၤ, ให้โอกาสแล้วให้อีก ให้แล้วให้อีก ยกโทษแล้วยกโทษอีก ให้อภัยอีกแล้วให้อภัยอีก အိၣ်တဂၤကစၢ်ယွၤန့ၣ်, ပှၤကညီတဘျုးဂၤမၤတပ့ၤဘၣ်, ဒီးဘၣ်လီၤတိစကီလၢ ပ့ၤလၢၤဘၣ်တဲဒၣ်, ကတၢၢ်လီၤ, မ့ၢ်ပှၤကညီတၢ်အဲၣ်န့ၣ်တုၤန့ၣ်လီၤ, မၤလၢၤဘၣ်န့ၣ်ဂၤန့ၣ် ယစးလၢလီၤတဘျီညါ မ့ၢ်ကစၢ်ယွၤန့ၣ် စးတလၢနီတဘျီဂၤန့ၣ်, ဟါလ့လူယၤ, စးတလၢနီတဘျီ ပကစၢ်ယွၤန့ၣ်, ကစၢ်ယွၤမ့ၢ်တဲယဘျီ ယစးလၢလီၤမ့ၢ်, ကအိၣ်ဒီးစးဝဲ ယစးလၢဒီးလီၤ ကတၢၢ်ချါ ယတဲနၤ လဲၤတန့ၢ်နီတတီၤလီၤ, အိၣ်တဂၤကစၢ်ယွၤန့ၣ်လီၤ, ကထံၣ်ဘၣ်လၢ ယွၤန့ၣ်ဒီးတၢ်အဲၣ်, လံာ်စီဆှံတတီၤညါ အဲၣ်ဝဲဒ်လဲၣ်, ကစၢ်ယွၤန့ၣ်တဲဒၣ်တၢ် ကဟုကယာ်ပှၤ ယွၤကွၢ်လီၤနၤတမံၤက့ၤနီတဘျီဘၣ်. အဃိန့ၣ်ကစၢ်ယွၤန့ၣ် နကထံၣ်ဘၣ်လၢကစၢ်ယွၤတၢ်ကဟုကယာ်ပှၤန့ၣ် ကိးမုၢ်နံၤလီၤ พระเจ้าปกป้อง ပှၤ, ကဟုကယာ်ပှၤ ကိးမုၢ်နံၤဒဲး လၢတၢ်အိၣ်မူပူၤ, ဘၣ်တဲလိၤလိၤန့ၣ် မ့တမ့ၢ်လၢကစၢ်ယွၤန့ၣ် ကတၢၢ်ယံၤဘၣ်ဘျီလဲၣ်, ပတၢ်အိၣ်မူတဂၤတဂၤန့ၣ် ကတၢၢ်ယံၤဘၣ်ဘျီလဲၣ်. တဂီၤညါပကဲထၢၣ် န့ၢ်ဘၣ်စ့ၢ်ကီးယွၤဒ် န့ၢ်စးဝံၤစ့ၢ်ဒီးပတုာ်ယွၤဒ်န့ၣ် ခီဖျိလၢ ယွၤတၢ်ကဟုကယာ်ပှၤ, အၤမ့ၣ်. အန့ၣ်ကဲတၢ်တခါလၢ ပစံးဘျုးယွၤဘျုးဖှိၣ် တနံၤန့ၣ် ပကထံၣ်ဘၣ်လၢယွၤန့ၣ် အဲၣ်ပှၤခီဖျိလၢ ကယွၤတၢ်ဆှၢပှၤ, ကျဲယံၤ ကျဲထီ, ကျဲမုၢ်တမုၢ်ပလဲၤလီၤ, ကျဲထီကစၢၢ် ကျဲလီၤကစၢၢ်, ဘျီန့ၣ် ခီထံနၢ်ထံကျိ, ခီပီၣ်လဲၣ်ပီၣ်ကြီ, ဘၣ်ဆၣ်ဒီးယွၤဆှၢပှၤ ဒ်ကယွၤဆှၢပှၤအံၣ်စရ့လးဖိ, မုၢ်နၤဟ့ၣ်လီၤလၢမ့ၣ်အူထူၣ်, မုၢ်ဆါဟ့ၣ်လီၤတၢ်အၢၣ်, ပတၢ်အိၣ်မူကိးမုၢ်နံၤဒဲးန့ၣ် ယွၤမၤဝဲဒ်န့ၣ်လီၤ. ทุกวันพระเจ้านำเรา ဆှၢပှၤ လီၤလိၢ်လီၤလးဒိၣ်မးလၢတဂီၤညါ, တဘျီန့ၣ်ကီခဲဒိၣ်မး, လၢတၢ်ကီတၢ်ခဲအပူၤန့ၣ် ကယွၤဒုးထံၣ်ပှၤလၢတၢ်လီၤလး ပှၤဟးဆူၣ်ဒံးစ့ၢ်န့ၣ် တၢ်လဲၤခီဖျိရၣ်, တၢ်လဲၤခီဖျိရၣ်စ့ၢ်ပှၤတၢၢ်, ပဟးန့ၣ် ဆိလၢလၢကျဲအိၣ်, စ့လၢလၢကျဲအိၣ်, အဝဲတဘျီန့ၣ် ကၠိလိကၤကနဘူရံၤန့ၣ် ယဟဲက့ၤထီၣ်န့ၣ်, ယတခွါန့ၣ် ဟဲက့ၤလိၤလီၤထဲလၢကျဲန့ၣ်, လီၤလၢကွံပူၤန့ၣ်, လီၤဘိဆွဲ လၢဖးဒိၣ်န့ၣ်, စ့အလီၤမၢ် တၢ်လီၤမၢ်ဆွဲ ပက့ၤလၢကျဲစ့ဝဲတၢ်အါလၢၤ, ဘၣ်က့ၤအီၣ်က့ၤအီဒီးစ့, ဘၣ်က့ၤဘျုးမံၤဒီး, မၤလၢမၤက့ၤစ့တအိၣ်ဒီး, အိၣ်ဒ်လၢလါပၢ်န့ၣ် ဆိတအိၣ်လၢၤ, လိၤဆိက့ၤတဆံကဲဒီး, ဘၣ်န့ၣ် ပဘါထုကဖၣ်ကစၢ်ယွၤ, ကစၢ်ယွၤမၤနီၣ်ဒ်လီၤအံၤဘျီ, ဆိလၢ စ့တအိၣ်လၢၤ, လၢကဘီလီၤဆိ, ပဘါထုကဖၣ်ကစၢ်ယွၤ, ဒီးပက့ၤလၢကျဲန့ၣ်, ပထံၣ်ဒီးဒီပုၢ်ဝဲၢ်တပြၢၢ်ဒီး ဖဲကျဲ, ကျဲဂီၤထံးန့ၣ် အဝဲ မုၢ်ဖိတီၤအလိၣ်, အိၣ်တီၤမီတီၤကါ, အဝဲဃ့ဒီမီတီၤကါတပှၤ, ပိာ်ကတီၤမီတီၤကါ ခွဲထီၣ်မီတီၤကါဝဲန့ၣ်, အိၣ်ဂၤ 10 ဘျဲၣ်ခါ, ဒီမီတီၤကါဖးယံၤ ဒီးဝဲန့ၣ် ကိးကံလိ 50 ဂၤ ဖးယံၤ, အဝဲခွဲလီၤတူၢ်တၢ်တူၢ်တၢ်, အနီၢ် ပတဃ့စ့ဘၣ်, အဝဲဟ့ၣ်လီၤပစ့, အဝဲဃ့ဖိးစ့ ကစဲးကစဲးကစဲး ဟ့ၣ်လီၤပှၤခံပီၤ, လၢညါန့ၣ် တ့လီၤစိခံပီၤန့ၣ် လဲၤဖးယံၤ လၢညါန့ၣ် စိတလ့ တလ့ဃုဘး, တလ့ဃုဘး, ခံပီၤန့ၣ် န့ၢ်စိတဘျုးညါ, န့ၢ်စိတဘျုးညါ, အဃိန့ၣ် ပစံးဘျုးယွၤဘျုးဖှိၣ်တုၤမ့ၢ် ဒီပုၢ်ဝဲၢ် ဟ့ၣ်လီၤပစ့ခံပီၤလၢစိပှ့ၤဂီၢ်န့ၣ်, အဝဲတသ့ၣ်ညါက့ၤဘၣ်လၢပစိတအိၣ်ဘၣ်, အဃိန့ၣ် ပှၤဒီလိၣ်ဒိၣ်ပှၤတသ့ၣ်ညါဘၣ်က့ၤ, ပသ့ၣ်ညါလၢပနီၢ်ဒိၣ်န့ၣ် ပသ့ၣ်ညါလၢစိကလၢာ် တဘျီန့ၣ် ကစၢ်ယွၤမၤတၢ်လီၤလးဒိၣ်မး ဟၤလ့လူယၤ, တဘျီပနၢ်တပၢၢ်ဘၣ် ဘၣ်ဆၣ်ယွၤမၤဝဲ, အဃိတဂီၤညါန့ၣ်, ကိးဘျီလၢနကွၢ်ဃီၤဒီးဆူယွၤန့ၣ် နကထံၣ်ဘၣ်ယွၤတၢ်မၤစၢၤ, ယွၤတၢ်အိၣ်ဒီးနၤန့ၣ် လီၤလးဒိၣ်မး ဒီပုၢ်ဝဲၢ်, တဘျီဘျီလၢပနၢ်ပၢၢ်တစဲးမ့ၢ်က ယွၤန့ၣ်မၤဝဲစ့ၢ်ကီးတၢ်, အၤမ့ၣ်. တၢ်န့ၣ်ပကထံၣ်ဘၣ်စ့ၢ်ကီး ယွၤတၢ်အဲၣ်ခီဖျိလၢကစၢ်ယွၤန့ၣ် မၤပူၤဖျဲးပှၤ တဘျီဘျီလၢတၢ်အၢတၢ်သီ, တဘျီလၢတၢ်ကီတၢ်ခဲအဒိၣ်အမုၢ်, တဘျီတၢ်ဆူးတၢ်ဆါ အအၢအသီတဖၣ်, တနံၤနံၤန့ၣ် တၢ်အၢတၢ်သီအါမံၤလၢ အကဟဲဘၣ်ပှၤတၢ်မ့ၢ်ကကစၢ်ယွၤန့ၣ် ကြီဃာ်ဝဲဒၣ် ယကခိးကြီကွံာ်တၢ်အၢခဲလၢာ်လၢနၤ, အဃိဒီးပှၤမူကိးမုၢ်နံၤဒဲးလၢ ပအိၣ်မူစ့ ပအိၣ်မူဂ့ၤန့ၣ်မ့ၢ်ဝဲဒၣ်ကစၢ်ယွၤတၢ်အဲၣ်အဃိန့ၣ်လီၤ. အၤမ့ၣ်. အန့ၣ်မ့ၢ်စ့ၢ်ကီးတၢ်လၢအရ့ဒိၣ်ဒိၣ်မး, ဒီးအန့ၣ်ဒိးန့ၣ်န့ၣ် တဲဒၣ် ယွၤကအံးက့ၤကွၢ်က့ၤနၤလီၤဆီလီၤထီ, အဃိတနံၤညါန့ၣ် နမ့ၢ်ကွၢ်ဃီၤတၢ်ဆူယွၤ နကထံၣ်လၢကစၢ်ယွၤန့ၣ် တအိၣ်ဒီးပှၤဖဲတနံၤညါဘၣ်. တနံၤညါကအိၣ်ဒီးပှၤ, လၢကီၢ်ကအိၣ်ဒီးပှၤ, ခဲတကီၢ်ကအိၣ်ဒီးပှၤ, ခဲခီလါကအိၣ်ဒီးပှၤ, ခဲညါခီဒ်ယွၤကအိၣ်ဒီးပှၤ. ဟၤလ့လူယၤ. အန့ၣ်မ့ၢ်ဝဲဒၣ်ယွၤတၢ်အဲၣ်လၢယွၤကအိၣ်ဒီးနၤကိးမုၢ်နံၤဒဲး. မ့မ့ၢ်လၢပှၤကညီန့ၣ် ကအိၣ်ဒီးနၤတုၤလဲၣ်တသ့ၣ်ညါဘၣ်. အိၣ်ဒီးနၤတုၤအမုၢ်လီၤ, တမုၢ်အိၣ်ဒီးနၤတကဲလၢၤဘၣ်. ဘၣ်ဆၣ်ယွၤန့ၣ် မုၢ်အတမုၢ်န့ၣ် အိၣ်ဒီးနၤကိးမုၢ်နံၤဒဲး မ့ၢ်လၢယွၤအဲၣ်ပှၤ. အၤမ့ၣ်. အန့ၣ် တၢ်လၢပထံၣ်ဘၣ်လၢယွၤအအိၣ် ဒီးအတမ့ၢ် ကိးဘျီဒဲး နမ့ၢ်ကွၢ်ဃီၤတၢ်ဆူကစၢ်ယွၤအအိၣ်န့ၣ် နကထံၣ်ဘၣ်လၢကစၢ်ယွၤအတၢ်မၤပူၤဖျဲးပှၤ, တဘျီတခီၣ်န့ၣ် ယွၤကလုၢ်ကထါတဟ့ၣ်လၢတခီၣ်လီၤတလံာ်ဘၣ်. အဃိန့ၣ် လံာ်စီဆှံဆၢညါကတဲဘၣ်ဃးဒီး พิพากษา พิพากษาหกครั้งด้วยกัน ခီညီ နကထံၣ်လၢကစၢ်ယွၤန့ၣ် တဘျီဘျီန့ၣ် ဆီထီၣ်က့ၤပှၤလၢ တၢ်အၢတၢ်သီပူၤ, လၢညါဒ်ယဖီလီၤခံဒီး ကဝဲၢ်ကၠီ စရၣ်ဒိၣ် စဘၣ် စရၣ်ဒိၣ်ကလ့ အဝဲန့ၣ် အယီၢ်ဘၣ်မ့ၣ်အူအဲၣ် အိၣ်လၢဃုကျးပူၤ ပှၤဆူဃု ပှၤဆူညူညါန့ၣ် အဝဲလဲၤယီၢ်လီၤ အယီၢ်ဘၣ်မ့ၣ်အူအဲၣ် အခီၣ်ကိၢ်စွါဒီးကဲ စၢၤလီၤခီၣ်လၢထံကျိန့ၣ် အစၢၤလီၤခီၣ်ထံကျိန့ၣ်န့ၣ် ဂုာ်စလါဘိန့ၣ် အိၣ်ဖဲအခိၣ်ပူၤကလ့လီၤ ဂုာ်စလါန့ၣ် အိၣ်လၢစ့ဒ့ န့ၣ် ဂုာ်စလါဘိန့ၣ် ဝံဘၣ်ဒီး အမဲာ်ကီကၠီၤလၢအူနီၤ ထဲထဲဒု ယကွၢ်ဒုကွၢ်လီၤဃီ ပှၤခိၣ်စးဒုကတဲာ်လီၤဝဲ အ့ ကၠီဆိလီၤခိ ဆိလီၤခိ တမၤကလီၤဒီး ကွၢ်ဒီးဒဲကွၢ်ထီၣ်တဂ့ၤဒီး ခါဆံးကဲထီၣ်လဲၣ် ထါအဲၣ်လီၤ အဃိန့ၣ်အစ့ဘျီန့ၣ် ကစၢ်ယွၤန့ၣ် မၤတၢ်ဒိၣ်ဒိၣ်မး နီၢ်ဘၣ်က့ၤလၢစီၤဒၤနံးယ့လးအတၢ်အိၣ်မူ ဟဲလီၤတုၤလၢခဲယုၢ်ပူၤန့ၣ် ခဲယုၢ်အိးထီၣ်တၢ်ခိၣ်တန့ၢ်နီတဒုဘၣ်န့ၣ် ပတၢ်အိၣ်မူအါဘျီန့ၣ် တၢ်မၤသးဒ်န့ၣ်ယီၤ တဘျီတခီၣ်ခီၣ်န့ၣ် အိၣ်လၢခဲယုၢ်ခီပူၤန့ၣ် ခဲယုၢ်အိးတန့ၢ်ဒံးဘၣ်န့ၣ် အိးတသ့ဘၣ်. အဃိန့ၣ် ပတၢ်အိၣ်မူအါစ့ဘျီ ကစၢ်ယွၤ ပထံၣ်ဘၣ်လၢယွၤတဂၤန့ၣ် ကဲယွၤတဂၤလၢ ပှၤပီၢ်ပှၤပနီၣ် မူနီၣ် ဒီးတဒၣ်လဲာ်တဘျီဘျီလၢတၢ်ကိၢ်တၢ်ဂီၤဆၢကတီၢ်နာ်က့ တၢ်ကိၢ်တၢ်ဂီၤဘၣ်ပှၤအါမံၤ พระเจ้าก็ปกป้องนะ တဘျီန့ၣ် อันตรายที่สุดเลยนะครับ พระเจ้าก็ปกป้อง ကဟးတဘျုးဘျီညါလၢ ပဟးလၢတၢ်ကိၢ်တၢ်ဂီၤပူၤ ကနီၢ်ကဒၣ်ယဲ ပဟးလၢတၢ်ကိၢ်တၢ်ဂီၤပူၤ အံၤန့ၣ် ပဟးန့ၣ်န့ၣ် ပဟးတၢ်လီၢ်လၢ ဘၣ်ဆိထၣ်န့ၣ် အကျဲန့ၣ် မီကိၢ်စီအကျဲန့ၣ် အိၣ်ဒီးကဆီမံ နထံၣ်အ့ၣ်အီၤ အကျဲမုၢ်ပူၤန့ၣ်အ့ၣ်အိၣ်က့ၤ ပတဲမဟါဂၤတၢ် ဒီပုၢ်ဝဲၢ်လၢဖီစ့မုၢ်ထးဂၤ ဖိဒိၣ်မုၣ်န့ၣ်တဲဒၣ် သုမ့ၢ်ဟဲလၢ အံၤတပၤန့ၣ်န့ၣ်နီၤ ဟးလၢမုၢ်လ့ၤမုၢ်ဆါ ဟးလၢမုၢ်ခံမုၢ်နၤတဂ့ၤ ကဆီမံထီၣ် တဲမၤတၢ်မၤဘၣ်ဒိပှၤတဂၤ ဝဲဘၣ်, ပလဲၤလီၤလၢပီၣ်လၣ်အူန့ၣ်ဒ်န့ၣ်က့, ယက့ၤလၢမုၢ်နၤခီခံဘျီကမ့ၢ်လဲၣ်န့ၣ်, တဲသရၣ် ဟးက့ၤလၢမုၢ်ခံမုၢ်နၤတဂ့ၤ, နလဲၤလီၤဆူန့ၣ်ပၢ်န့ၣ် ကဆီမံၤအိၣ်, ကဆီမံၤအိၣ်နာ်က့န့ၣ် ယတပျံၤယဒၣ် ယတပျံၤကဆီ, ပှၤနီၣ်ပျံၤကဆီ, ယတပျံၤကဆီအါအါဘၣ်, နီၣ်ဂ့ၤဒ်လဲၣ်, လၢညါပဒိၣ်ထီၣ်စီၤပကွၢ်ကဆီယဒၣ်, ပဒိးဘၣ်ကဆီ, လီၤဂာ်ကဆီဒီးယၤန့ၣ် ကဲရၢ ธรรมดาလီၤ, ဆိကမိၣ်ဒီးထံနာ်က့ဒီး အကလဲၤကွၢ်ဝဲ, ပျဲအလီၢ်ဒီးကလဲၤကွၢ်ဝဲ, အန့ၣ်အိၣ်လၢကစၢ်ပူၤန့ၣ် တၢ်လၢအဒိၣ်ဒိၣ်ကတၢၢ်န့ၣ် ကစၢ်ယွၤ, ပနာ်စ့ၢ်ကီးလၢယွၤဆှၢပှၤ, အဃိန့ၣ်ကိးဘျီဒဲးဒီးကယွၤဆှၢပှၤ တဘျီဘျီနထံၣ်နာ်က့ဒီးကွၢ်ကၠိဘၣ်, အဃိန့ၣ်မ့ၢ်စ့ၢ်ကီးတၢ်တခါလၢပထံၣ်ဘၣ်ယွၤတၢ်အိၣ်ဒီးပှၤ, တဘျီဘျီလၢ နတၢ်အိၣ်မူပူၤန့ၣ် နကထံၣ်ဘၣ်လၢ တၢ်ကီတၢ်ခဲအါမံၤ လၢနမိၢ်ကွၢ်ဆၢၣ်မဲာ်တဘျီဘျီ နကထံၣ်ဘၣ်တၢ်ကိၢ်တၢ်ဂီၤဘၣ်ဆၣ်ဒီး ပစံးဘျုးယွၤဘျုးဖှိၣ်လၢ ကိးဘျီဒဲးလၢနကွၢ်ဃီၤထီၣ်ဆူယွၤန့ၣ် ကယွၤန့ၣ်ကဲတၢ်စံးဆၢလၢပှၤ พระเจ้าเป็นคำตอบให้กับเรา ယွၤစံးဆၢပှၤ, ယွၤဟ့ၣ်လီၤတၢ်ပူၤဖျဲးလၢပဂီၢ်, အၤမ့ၣ်. အန့ၣ်ကဲတၢ်တခါလၢပဘၣ်စံးဘျုးယွၤမူနီၢ်လၢနတၢ်အိၣ်မူပူၤဖဲ ကိးဘျီဒဲးလၢနကွၢ်ဃီၤထီၣ်ဆူယွၤန့ၣ် နထံၣ်ဘၣ်ယွၤတၢ်မၤစၢၤန့ၣ် လီၤလးဒိၣ်မးတဂီၢ်ညါ ဒီးတၢ်ဆၢမံၤတမံၤလၢတဂီၢ်ညါန့ၣ် ဖဲလၢပကွၢ်ဃီၤတၢ်ဆူယွၤန့ၣ် နကထံၣ်ဘၣ်စ့ၢ်ကီး နဒီပုၢ်ဝဲၢ်အတၢ် ပကိးလၢတၢ်လီၤအဲၣ်လီၤကွံ เราจะเห็นความน่ารักของพี่น้องด้วย ဖဲနကွၢ်ဃီၤတၢ်ဆူယွၤ နမ့ၢ်ကွၢ်ဃီၤတၢ်ဆူယွၤ နကထံၣ်ဘၣ်နဒီပုၢ်ဝဲၢ်သ့ၣ်တဖၣ်န့ၣ် လီၤအဲၣ်လီၤကွံစ့ၢ်ကီး ถ้าเรามองคนเหมือนเรามองพระเจ้า နကထံၣ်ဘၣ် ပှၤတၢ် ပှၤကညီအပူၤန့ၣ် လီၤအဲၣ်လီၤကွံ အဃိတဂီၢ်ညါန့ၣ် လီၤဆိကမိၣ်ဒံးဘၣ် ပှၤကညီဘၣ်ဂၤန့ၣ် အမဲာ်နါန့ၣ် တလီၤအဲၣ်လီၤကွံနီတစဲးဘၣ်, သိၣ်တၢ်တဂ့ၤဘၣ်. တၢ်ဘၣ် နမ့ၢ်ကွၢ်လၢကစၢ်ယွၤအိၣ်လၢအပူၤန့ၣ် နကထံၣ်ဘၣ်တၢ်လီၤအဲၣ်လီၤကွံလၢအပူၤ. လံာ်စီဆှံ နကွၢ်ယၤလီၤအဲၣ်ယၤ တဲဂ့ၤ ပျုၤဖးဒိၣ်ဖးဒိၣ်, မဲာ်စၢ်တီၢ်ထံတီၢ်နါ, မံဒီးတမုာ်တပၢ မံဒီးကၢ်ပြံကၢ်ဖြး, နကွၢ်ဂၤမဲာ်နါန့ၣ် နဘၣ်ကွၢ်စးလၢကစၢ်ယွၤ, ဘၣ်ဆိကမိၣ်လၢကစၢ်ယွၤလၢအပူၤ နကွၢ်လီၤအဲၣ်ယၤ. ပကဲပှၤခရံာ်ဖိန့ၣ် တၢ်လီၤဆီတမံၤလၢ ပှၤဒီးနၤပတၢ်အိၣ်မူန့ၣ် သရၣ်န့ၣ် ယကွၢ်တမုာ်ဘၣ်, ယွၤအခ့အပှၤန့ၣ် ယကွၢ်တမုာ်ဘၣ်, နဲဂၤန့ၣ် ယကွၢ်တမုာ်ဘၣ်. ဒီပုၢ်ဝဲၢ် နကွၢ်ပှၤကညီတမုာ်တညါန့ၣ် နတကွၢ်ပှၤကညီလၢယွၤအိၣ်ဒီးအီၤ, နတကွၢ်လၢယွၤအိၣ်လၢတၢ်မူပူၤန့ၣ် နကွၢ်ပှၤတမုာ် နီၢ်ဂၤခီညီ နစဲးတၢ်န့ၣ် နมองคนผิดคนนะครับ နကွၢ် ကစၢ်ယွၤအခ့အပှၤမ့ၢ်တမုာ်ဘၣ်, နကွၢ်န့ၢ်ပူၤဃီပူၤမ့ၢ်တမုာ်န့ၣ် ခီညီတၢ်န့ၣ် ကတၢၢ်လီၤမ့ၢ်ဧါ, နတၢ်အိၣ်မူပူၤန့ၣ် တထံၣ်တၢ်နီတမံၤဘၣ်. ဘၣ်ဆၣ်နကွၢ်ပှၤကညီလၢနမ့ၢ်ထံၣ်ယွၤအိၣ်လၢအပူၤန့ၣ် เราจะเห็นความน่ารักของเขา ပှၤန့ၣ် นิสัย အိၣ်ဒၣ်ဝဲန့ၣ်လီၤ ဘၣ်ဆၣ်ဒီး เขามีความน่ารักของเขา အဂ့ၢ်လဲၣ်, ကစၢ်ယွၤတ့လီၤဒ်အက့ၢ်အဂီၤစိ မ့ၢ်ဧါ. နထံၣ်ကစၢ်ယွၤဖဲလဲၣ်တဘျီလဲၣ်, နကွၢ်ပှၤကညီဖဲလဲၣ်တဘျီန့ၣ် နကထံၣ် ပှၤကညီအတၢ်ဂ့ၤ, အပျုၤဒိၣ်အဂ့ၤ, အမဲာ်စၢ်တီၢ်နါအဂ့ၤ မ့ၢ်လၢ ကစၢ်ယွၤတ့လီၤဒ်အက့ၢ်အဂီၤစိ နကထံၣ်ဘၣ် နဒီပုၢ်ဝဲၢ်အတၢ်လီၤအဲၣ်လီၤကွံလၢတၢ်မူပူၤ စံးဝဲကၠီဆီထၣ်န့ၣ်ဒီး တဲဝဲထီဘိလီၤ. စးမၤဒိၣ်တၢ်ဂ့ၤတဒၣ်, ပကွၢ်န့ၣ်တၢ်ဂ့ၤ, ဘၣ်ဒၣ်ခီဂ့ၤမုၢ်နီၢ်က့မး တမ့ၢ်ကမ့ၢ်, တမ့ၢ်အကွၢ်ဒၣ်လၢအမၤဒိၣ်တၢ်ဂ့ၤ, ကွၢ်လၢအမၤန့ၣ် ကစၢ်ယွၤအိၣ်လၢအပူၤ, ကီလဲၤဒူလီၤစိၤညါ, ပဝဲပကွၢ်ဒ်န့ၣ်က့, ဒိၣ်တၢ်ဂ့ၤ, မ့ၢ်လၢ ကစၢ်ယွၤအိၣ်လၢအပူၤ ပှၤဖဲတဂၤလၢယွၤအိၣ်လၢအပူၤန့ၣ် มันจะเพิ่มความน่ารักขึ้นนะครับ ความสวยงามขึ้น နထံၣ်လီၤစးတၢ်န့ၣ် ဂီၤလၢဂ့ၤ ယွၤဆိၣ်ဂ့ၤနၤနီၤန့ၣ် รู้สึกว่ามันน่ารักขึ้นมากเลยนะ ပှၤကညီန့ၣ် မ့ၢ်ပှၤကညီဖဲတဂၤလဲၣ်လၢ တၢ်ကစၢ်ယွၤနကွၢ်မဲာ်နၤန့ၣ် လီၤဂာ်ဘီၣ်ဆိၣ်အိၣ်, လီၤဂာ်ပှၤကူပှၤကညီလီၤ. အဃိဒီးညါန့ၣ် ကိးဘျီဒဲးလၢနကွၢ်ဃီၤတၢ်ဆူယွၤန့ၣ် နကထံၣ်ဘၣ်နဒီပုၢ်ဝဲၢ်အတၢ်လီၤအဲၣ်လီၤကွံ, နကဲထၢၣ်ကိးမးဂီၤဒဲးလၢနကွၢ်တၢ်ဆူယွၤ နကထံၣ်ဘၣ် နမါလီၤအဲၣ်, နကထံၣ်ဘၣ်နဖိလီၤအဲၣ်, နကထံၣ်ဘၣ်နဒီပုၢ်ဝဲၢ်အတၢ်လီၤအဲၣ် နတၢ်မူပူၤ. အၤမ့ၣ်. ဘၣ်ဆၣ်နတၢ်မူပူၤ နမ့ၢ်တကွၢ်ဆူယွၤန့ၣ် နကထံၣ်ထဲတၢ်လီၤထူလီၤကၢ်လီၤ. နကထံၣ်ထဲတၢ်တဂ့ၤတကွါန့ၣ်, နကထံၣ်ထဲတၢ်လၢအတမုာ်တပၢၤသ့ၣ်တဖၣ်န့ၣ်, ဒိၣ်လံလိၤန့ၣ် ပမၤအီၣ်က့ၤနတၢ်, ပတမၤအီၣ်က့ၤနတၢ်တဘျီဃီလဲၣ်, နအိၣ်ဖဲအိၣ်လါအီၤ မ့ၢ်ဧါ ကိးမုၢ်နံၤ ကိးမုၢ်နံၤဒဲး, ပှၤကွၢ်ထွဲန့ၣ်ခံ, အခွါဖံးဖျၣ်ခဲ ครั้งเดียว န့ၣ် နကွၢ်တခါဃီန့ၣ်, နတဲဝံၤဒီးတဲက့ၤ တဲဝံၤဒီးတဲက့ၤ, အန့ၣ်ပှၤကညီ, ဘၣ်ဆၣ်နမ့ၢ်ကွၢ်လၢကစၢ်ယွၤန့ၣ် နကထံၣ်ဘၣ် နဒီပုၢ်ဝဲၢ်အတၢ်လီၤအဲၣ်လီၤကွံ, နကထံၣ်ဘၣ် နဒူၣ်ဖိထၢဖိအတၢ်အဲၣ်လီၤကွံ, မ့ၢ်မ့ၢ် ความน่ารัก อยู่ประมาณ အၤမ့ၣ်. အဃိန့ၣ် ကဲသးလၢအလီၤဆိကမိၣ်တဖၣ်, အဃိတဲထီဘိလီၤ. ပှၤဘၣ်တနီၤနီၤန့ၣ်, ပှၤယွၤအခ့ပှၤတမုာ်ဘၣ်, ထံၣ်ယွၤအခ့ပှၤတတဲဝဲကမီၤတမံၤ, အံၤဂၤန့ၣ်ဒ့န့ၣ် အံၤဂၤဒ့န့ၣ်, မၤစၢ်ဒ့န့ၣ်, ဘၣ်ထံၣ်ဒီးခိၣ်နၢ်န့ၣ် တဲဝဲစ့တမံၤ, ဘၣ်ထံၣ်ဒီး အမါန့ၣ်တဲစ့တမံၤ ထံၣ်အဝၤတဲစ့တမံၤ ထံၣ်အဖိတဲစ့တမံၤ, ပှၤကညီလၢအမဲာ်ချံပူၤမ့ၢ်တအိၣ်လၢကစၢ်ယွၤဘၣ်န့ၣ်, အမဲာ်ချံပူၤန့ၣ်ကမၤစဲဒီး, ကွၢ်ပှၤတဂ့ၤနီတဂၤဘၣ်, ကွၢ်ပှၤတလီၤအဲၣ်လီၤဂာ်ဘၣ်, ကွၢ်ပှၤတဘၣ်မဲာ်နီတဂၤဘၣ်, ပှၤတကျါန့ၣ်လီၤပျံၤလီၤယတနၤ, အမဲာ်ချံပူၤန့ၣ် တအိၣ်လၢကစၢ်ယွၤဘၣ်, အဃိန့ၣ်ကွၢ်ပှၤတဂ့ၤနီတဂၤဘၣ်. တဂီၤညါဒီပုၢ်ဝဲၢ်, ကွၢ်ဒီးဆူယွၤ, နကထံၣ်ဘၣ်နဒီပုၢ်ဝဲၢ်အတၢ်လီၤအဲၣ်, နကထံၣ်ဘၣ်နဒီပုၢ်ဝဲၢ်အတၢ်ဆိၣ်ဂ့ၤဆၢဝါလၢတၢ်အိၣ်မူပူၤ, အၤမ့ၣ်. မ့ၢ်လၢကစၢ်ယွၤအိၣ်လၢပူၤ, မ့ၢ်လၢကစၢ်ယ့ၣ်ၡူးခရံာ်အိၣ်လၢပူၤ နကထံၣ်ဘၣ်ကစၢ်ယ့ၣ်ၡူးခရံာ်အက့ၢ်အဂီၤ အိၣ်ထီၣ်လၢနတၢ်အိၣ်မူ လၢတၢ်အိၣ်မူပူၤ အန့ၣ်မ့ၢ်တၢ်လိၣ်ဒိၣ်မးလီၤဒီပုၢ်ဝဲၢ်, ကိးမုၢ်နံၤဒဲး, ပှၤကညီ မ့ၢ်တထံၣ်ကစၢ်ယွၤလၢတၢ်အိၣ်မူပူၤန့ၣ်, တထံၣ်တၢ်နီတမံၤလီၤ. ဘၣ်ဆၣ်နမ့ၢ်ကွၢ်ဃီၤတၢ်ဆူယွၤ နမ့ၢ်ထံၣ်ထဲကစၢ်ယွၤဆိန့ၣ် တၢ်ဂုၤတၢ်ဂၤနကထံၣ်တၢ်လၢအဂ့ၤလီၤ. ကဖီထီၣ်က့ၤတၢ်ဂ့ၤခဲလၢာ်တဂီၤညါဒီပုၢ်ဝဲၢ်ဧၢ, ကိးမုၢ်နံၤဒဲးစတဲမခီန့ၣ် ဒ်နကထံၣ်ဘၣ်တၢ်အါမံၤ, တၢ်ဒိၣ်ထီၣ်လဲၤထီၣ်, တၢ်မၤစါလၢတနံၤအါမံၤအကၢ်, ဘၣ်ဆၣ်ဒီး နမဲာ်ချံပူၤမ့ၢ်အိၣ်ထဲလၢဂီၤခိၣ်ချၢဃ့, နမဲာ်ချံကိးမုၢ်နံၤ နမ့ၢ်ကွၢ်ထဲလၢဂီၤခိၣ်တၢ်ကီတၢ်ခဲ, ကွၢ်ထဲတၢ်ဘီၣ်တၢ်ညီလီၤချၢဃ့န့ၣ် မုၢ်တနံၤန့ၣ် နတၢ်ကကတၢၢ်လီၤ. ဘၣ်ဆၣ်ဒီး ပတၢ်အိၣ်မူပူၤ နမ့ၢ်ကွၢ်ဃီၤတၢ်ဆူယွၤန့ၣ် နကထံၣ်ဘၣ် ယွၤတၢ်ဃံတၢ်လၤ, နကထံၣ်ဘၣ်ကစၢ်ယွၤတၢ်မၤလီၤလး, နကထံၣ်ဘၣ်ယွၤတၢ်တိစၢၤမၤစၢၤ, နကထံၣ်ဘၣ်ယွၤတၢ်အဲၣ်တၢ်သးကညီၤပှၤ, ဒီးနကထံၣ်ဘၣ်ယွၤတၢ်အိၣ်ဒီးပှၤန့ၣ် လီၤလးဒိၣ်မးလီၤလၢတဂီၤညါ. အၤမ့ၣ်. အဃိန့ၣ်မ်ကစၢ်ယွၤကအိၣ်ဒီးပှၤလၢတဂီၤညါ ဒီပုၢ်ဝဲၢ်ကိးမးဂီၤဒဲး ဖုစနီၤထီၣ် ကွၢ်တၢ်ဆူယွၤ, နကွၢ်ကစၢၢ်နီၣ်ဘၣ်လၢကစၢ်ယွၤ, နကွၢ်ပှၤကညီမ့ၢ်အီၤအံၤ နဂဲၤ ယွၤတ့လီၤနၤဒီး နဂဲၤနမ့ၢ်စးလီၤဂာ်ကစၢ်ယွၤဒီး ဟါလ့လူယၤ, တဂီၤညါ နမ့ၢ်စးကလီၤဆီတက့ၢ်. ဖဲလၢ နမဲာ်ချံနကွၢ်တၢ်ဆူယွၤအအိၣ်, နကထံၣ်ဘၣ်က့ၤတၢ်သူၣ်ခုသးခု, နကထံၣ်ဘၣ်က့ၤတၢ်သူၣ်မံသးမုာ်လၢနတၢ်အိၣ်မူပူၤ. အၤမ့ၣ်. မ်ယွၤဆိၣ်ဂ့ၤက့ၤလၢကထါ, ဆိၣ်ဂ့ၤနၤဒီးပှၤသ့ၣ်တဖၣ် ကိးဒံနီၢ်ဂၤဒဲးတဂီၤညါအံၤ တက့ၢ်. အၤမ့ၣ်. คนเราต้องมองคนดีนะครับ ชีวิตจะมีความสุขค่ะ อาเมน တဂီၤညါတၢ်ထုကဖၣ်ယံၤ အိၣ်မ့ၢ် သရၣ်စီၤမူ လၢအမဲရကၤ snow လီၤဒၣ် snow တၢ်ဂုၤရၣ်ဒံးဂၤနီၤ တဂီၤညါန့ၣ်န့ၣ် တၢ်ထုကဖၣ်ယံၤအိၣ်မ့ၢ် ถ้าไม่รู้จักพระเจ้าจบนานแล้ว မ့ၢ်ပှၤတၢၢ်ဒီး တၢ်မူဆိကမိၣ်တဘျုးဂၤဒ်န့ၣ်လီၤ. မ့ၢ်တသ့ၣ်ညါကစၢ်ယွၤန့ၣ် ကတၢၢ်လံ, ပဝဲဒၣ်က့, ဆိကမိၣ်တနံၤညါန့ၣ် လၢညါပမ့ၢ်တသ့ၣ်ညါကစၢ်ယွၤဘၣ် ပမ့ၢ်တဒိၣ်ထီၣ်ဘၣ်လၢဒူၣ်ဖိထၢဖိလၢ ပအဲၣ်ထွဲယွၤအကျါဒ်ဆိကမိၣ်ဒီး တၢ်မူန့ၣ် ကဃါဃ့က့လီၤ. ဟဲက့ၤဒ်လဲၣ် စကီလၢမၤစကီဒီးယၤန့ၣ် စံးရၣ်ကလံ ဘၣ်ဂၤန့ၣ်စံးလၢရိအ့ၣ် ဘၣ်ဂၤစံးလၢတၢ်လီၤ လၢစကီလၢယမၤစကီလၢယကဲဖိလီၤလူဃီဒီးန့ၣ် အိၣ်က့ၤစှၤဂၤလီၤက့နီၤ အိၣ်က့ၤစှၤစှၤလီၤ စံးဘျုးဂၤလံ ဘၣ်ဂၤ မဲာ်ဟံးဘျုးဒၣ် အိၣ် ဘၣ်ဂၤန့ၣ် အီၣ်စံရါအဆူၣ် အဆူၣ်အဆူၣ်ဆိၣ် ဘၣ်မၤရ့စံအိၣ်လံ ဘၣ်ဂၤန့ၣ်ဟး နံၤန့ၣ်ပှၤဖီမုၢ်ရၣ် ဘၣ်ရိအ့စံလၢလံ အိၣ်ယၤလီၤ စံးဘျုးယွၤဘျုးဖှိၣ် လၢတဘၣ်တၢ်နီတမံၤဘၣ် ဟါလ့လူယၤ မ့ၢ်လၢပအိၣ်ဒီးကစၢ်ယွၤနီၤ. ဆိကမိၣ်တဂီၤညါအံၤ ယတထံၣ်တၢ်ထုကဖၣ်ယုာ်နီတခါဘၣ်, မ့ၢ်ကွၢ်ခါ ဆၢကကွၢ်က့ၤခီနီၤ, ပကဘၣ်ထုကဖၣ်လီၤကီးနီၤ တဂီၤညါအံၤ တုၤဃီလၢမုၢ်ဃုနံၤလံ ဆိကမိၣ်ဒီပုၢ်ဝဲၢ်အါဂၤ ဘၣ်လဲၤဘၣ်က့ၤအဃိန့ၣ် ဆိကမိၣ်အိၣ်ဒံးတဂၤလၢ အဲၣ်ဒိးမုၢ်ဒီပုၢ်ဝဲၢ်ဘၣ်ထုကဖၣ်လီၤကီးလၢအကၢ်စးတံးနီၤ, စးတံးန့ၣ် ယပုၢ်ဒၣ်ယဲၢ်မ့ၢ်ပုၢ်စဒၣ် ဒီးတဂီၤညါန့ၣ် ခီစးဘၣ်မီၢ်န့ၣ် ကဖှဲးဝဲဒၣ်အအိၣ်ကဲပှၤဆိးက့လၢဘၣ်တၢ်ဆါရိၣ်တၢ်ဝဲန့ၣ် ဘၣ်ဖီၣ်တၢ်နီၤ, ဖီၣ်တၢ်န့ၣ် အထိၣ်ပျၢ်န့ၣ်န့ၣ် အလၢအဘိလံန့ၣ် ခီညီအစၢၤအီၤ လၢအဘိလံ ဖီၣ်ဝဲ ဖျိလၢ အကံၢ်ကါထံနီၤ ကွၢ်လၢအထိၣ်န့ၣ် ထိၣ်လၢအဒိၣ်အဒိၣ်လၢပှၤဖီၣ်တၢ်န့ၣ် ခဲန့ၣ် အတၢ်လၢအဘိလံန့ၣ် တၢ်လၢအဘိလီၤန့ၣ် မီၢ်န့ၣ် ကဘၣ်တ့ၢ်လီၤဝဲဒၣ်အထိၣ်လၢအစီၤန့ၣ် ကီလၢ အထိၣ်ထံန့ၣ်နီၤ ပမၤလၢ plastic န့ၣ် အဃိန့ၣ်အကဲ ပတီၢ်လၢအကီခဲမး အဃိန့ၣ် ပလိၣ်ဘၣ်တၢ်ထုကဖၣ် အဃိန့ၣ် တဘျီညါန့ၣ် ကဘၣ်လဲၤဖးဒၣ်လၢ โรงพยาบาลกรุงเทพ โรงพยาบาลกรุงเทพ လၢကံၢ်မဲပူၤန့ၣ် အဃိန့ၣ် ကဘၣ်စူးတၢ်ဘျုးမး စူးကျိၣ်စူးစ့ တၢ်လၢတၢ်ဆ့နီၤ ဆိကမိၣ် ပကဘၣ်ထုကဖၣ်လၢကၢ်စးတံးအဂီၢ် အဝဲဒၣ် တၢ်ရဲၣ်တၢ်ကျဲၤတဘျီညါ ပဃ့လၢကစၢ်ယွၤကအိၣ်လၢတၢ်ခဲလၢာ်ဖီခိၣ်နီၤ အဃိန့ၣ် ကစၢ်ဘၣ်တိၢ်ဝဲယံာ်မးလီၤ တၢ်နးဒိၣ်မး ပသးကညီၤပမၤတၢ်စဲးအိၣ်တခါကစၢ်ယွၤန့ၣ် ဆိကမိၣ်တဂီၤညါ ပမ့ၢ်ကွၢ်လၢ ပမ့ၢ်ကွၢ်ဃီဒီးဆူယွၤအအိၣ်မး ပကထံၣ်ဘၣ်ကစၢ်ယွၤန့ၣ် ကမၤတၢ်လီၤ အၤမ့ၣ် ဒီပုၢ်ဝဲၢ်အါဂၤဘၣ်ဆူးဘၣ်ဆါလီၤဘှံးလီၤတီၤဒီး ပကစံးတၢ်ထုကဖၣ်န့ၣ်လီၤ. အဃိန့ၣ် ဘၣ်ထုကဖၣ်လီၤကီးတနံၤ ဒီပုၢ်ဝဲၢ်အါဂၤဘၣ်လဲၤဘၣ်က့ၤ ပဝဲဒၣ်ပအိၣ်လၢကဝီၤကံၢ်မဲအပူၤနီၤ ကဝီၤကံၢ်မဲအခိၣ်နၢ် ဆိကမိၣ်တနံၤ အိၣ်ဒံးတနီၤလၢကံၢ်မဲပူၤကဟဲလီၤဝဲတဂီၤညါ ဒီးလၢဂီၤတနံၤဒီး ပကအိၣ်ဒီးတၢ်ဘူၣ်တၢ်ဘါလၢတၢ်အိၣ်ဖှိၣ်လၢ ပံတလိၤ ပကိးလၢတၢ်အိၣ်ဖှိၣ်ပံတလိၤန့ၣ် ကအိၣ်ဒီးတၢ်ဖးထီၣ်က့ၤတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ်သမါတဖၣ် လၢတၢ်အိၣ်ဖှိၣ်ပူၤ မ့ၢ်တၢ်ရဲၣ်တၢ်ကျဲၤတနံၤ ကနီၢ်ကစၢ်ဒၣ်ယဲ ပကအိၣ်လၢတၢ်အိၣ်ဖှိၣ်မဲာ်တုၤကျိ ပကအိၣ်လၢတၢ်သိၣ်လိ ဘၣ်ဃးဒီးတၢ်အိၣ်ဖှိၣ် အတၢ်ဖံးတၢ်မၤ တၢ်အိၣ်ဖှိၣ်ခံတီၤလၢ ဖးဖှိၣ်လီၤဆီကမၤလိစ့ၢ်ကီးတၢ် အဃိန့ၣ် တလိၣ်တဲလၢၤဘၣ်နီၤ ဆိကမိၣ်နဘၣ်ထုကဖၣ်လၢယဂီၢ်ကီမးဂီၢ်နီၤ အဃိန့ၣ်ဒီး ဘၣ်စံးဘျုးယွၤဘျုးဖှိၣ်လၢစံးဘျုးက့ၤဒီပုၢ်ဝဲၢ်ကိးနီၢ်ဂၤဒဲးလၢ စံးနၤပှၤတၢ်ထုကဖၣ်နီၤ တၢ်ဘျုးတၢ်ဖှိၣ်ဒိၣ်မး อธิษฐานเผื่อผมด้วย เจ็บคอเนาะ เป็นอันที่รัก โอเค ชัยวุฒิเนาะ ပှၤစံးဘျုးယွၤ တၢ်ဘျုးတၢ်ဖှိၣ်မးတဂီၤညါ စံးဘျုးယွၤဘျုးဖှိၣ်လၢ ပပုၢ်စ့ၢ်နီၣ်ထီၣ် ပမၤန့ၢ်ဘၣ်တၢ်ဆၢကတီၢ်ဂ့ၤဒီးတဂီၤလံ လၢပန့ၢ်ဘူၣ်ဆိဘါစ့ၢ်ကီးကစၢ်ယွၤ ရ့လိာ်မုာ်လိာ်စ့ၢ်ကီးကစၢ်ယွၤလၢတဂီၤညါ မ့ၢ်တၢ်စူးကဆၢကလုၢ်လီၤ. တဂီၤညါ ပုၢ်စ့ၢ်နီၣ်ထီၣ် ပမၤလိာ်စ့ၢ်ကီးယွၤနကလုၢ်ကထါ ကွၢ်ဃီၤတၢ်ဆူယွၤအအိၣ် နကထံၣ်ဘၣ်တၢ်မၤဒိၣ် တဂီၤညါမ့ၢ်စ့ၢ်ကီးတၢ် လံာ်စီဆှံတဲဝဲလံ ပမ့ၢ်ကွၢ်ဃီၤဆူယွၤန့ၣ် ပကထံၣ်ဘၣ်တၢ်ဃံတၢ်လၤ ခီဖျိကစၢၢ်ကလိ ပကထံၣ်ဘၣ်လၢကစၢ်ယွၤဂၤန့ၣ် ကွၢ်လီၤပှၤတမံၤခ့နီတဘျီဘၣ် ဆှၢပှၤ ကျဲယံၤကျဲထီ ကျဲမုၢ်ကျဲပၢၤ ယီၤပှၤကိးမုၢ်နံၤမံၤဒဲး တုၤတၢ်စိၤကတၢၢ် အန့ၣ်မ့ၢ် ယွၤကလုၢ်ကထါလၢပမၤလိ ကဲတၢ်ဂံၢ်တၢ်ဘါဒိၣ်မးလီၤ. ပတၢ်အိၣ်မူပူၤကိးမးကီးဒဲး ပမ့ၢ်ကွၢ်ဃီၤတၢ်ဆူကစၢ်ယွၤန့ၣ် ပထံၣ်ဘၣ်ကစၢ်ယွၤတဂၤန့ၣ် မ့ၢ်ယွၤတဂၤလၢ လီၤလိၢ်လီၤလး, မ့ၢ်ယွၤတဂၤလၢဒိၣ်ကတၢၢ်, ဒီးမ့ၢ်ယွၤတဂၤလၢအိၣ်ဒီးအလၢအပှဲၤလီၤ. အဃိန့ၣ် ပဂဲၤထၢၣ် ပမ့ၢ်ကွၢ်ထဲဟီၣ်ခိၣ်တဘ့ၣ်ညါန့ၣ် အိၣ်ထဲတၢ်ကီတၢ်ခဲလီၤ. အိၣ်ထဲတၢ်တမုာ်တပှဲၤ, အိၣ်ထဲတၢ်အ့ၣ်လိာ်ဆိးက့လိာ်, အိၣ်ထဲတၢ်တဃူတဖိး, အိၣ်ထဲတၢ်ကိၢ်တၢ်ဂီၤ. ဘၣ်ဆၣ် ပမ့ၢ်ကွၢ်ဃီၤတၢ်ဆူယွၤ ပသးမုာ်ထီၣ်က့ၤ, ပသူၣ်မုာ်ထီၣ်က့ၤတဂီၤညါ, ပလိၣ်ဘၣ်လၢဒီပုၢ်ဝဲၢ်ကိးဂၤဒဲး လၢကကွၢ်တၢ်လၢကစၢ်ယွၤအါန့ၢ်ကွၢ်တၢ်လၢဟီၣ်ခိၣ်, ပကထံၣ်ကစၢ်ယွၤကိးမုၢ်နံၤဒဲးလၢပတၢ်အိၣ်မူပူၤ, အါန့ၢ်ထံၣ်တၢ်လၢဟီၣ်ခိၣ်ချၢ တနံၤညါပှၤကညီန့ၣ် တဘျီကွၢ်ထဲကျိၣ်စ့, ကွၢ်ထဲတၢ်ထူးတၢ်တီၤ, ကွၢ်ထဲတၢ်အီၣ်ဘၣ်အီဘၣ်, မၤမ့ၢ်တပ့ၢ်လီၤဒီးသးဟးဂီၤ, မၤမ့ၢ်တန့ၢ်လီၤဒီးသးဘၣ်ဖှီၣ်, အဃိတဂီၤညါအံၤ ပတၢ်အိၣ်မူပူၤကျဲအိၣ်တဘိလီၤ လၢပကန့ၢ်ဘၣ်တၢ် တၢ်လၢတၢ်ပှဲၤန့ၣ်မ့ၢ်ဒၣ်တၢ်ကွၢ်ဃီၤတၢ်ဆူယွၤအအိၣ်, ဘၣ်ဆၣ်ဖိယွၤတဂီၤညါအံၤ ဆိၣ်ဂ့ၤဒီပုၢ်ဝဲၢ်ကိးနီၢ်ဂၤဒဲးတဂီၤညါ လၢပတၢ်အိၣ်မူပူၤ ပကထံၣ်န့ၢ်ဘၣ်တၢ်ဂ့ၤ, ပကထံၣ်န့ၢ်ဘၣ်တၢ်မၤဒိၣ်လၢပတၢ်အိၣ်မူပူၤဟဲခီဖျိလၢကစၢ်ယွၤအအိၣ်န့ၣ်, ဆိၣ်ဂ့ၤဒီးမၤစၢၤလီၤ. လံာ်စီဆှံတဲဒၣ် တၢ်မၤစၢၤန့ၣ် ဟဲဝဲလၢယွၤလီၤ. လံာ်စီဆှံတကွဲးဝဲလၢတၢ်မၤစၢၤန့ၣ် ဟဲဝဲဒၣ်လၢ ကစၢၢ်ကလိဟဲလၢတၢ်အံၤဆူပှၤဘၣ်, ဟဲလၢယွၤ, အဃိန့ၣ်တၢ်မၤစၢၤန့ၣ်အိၣ်လၢယွၤအအိၣ်လီၤ. တနံၤညါဒီပုၢ် ကစၢ်ယွၤကဆိၣ်ဂ့ၤဘၣ်က့ၤ ဒီပုၢ်ဝဲၢ်ကိးနီၢ်ဂၤဒဲး ဒီးမၤစၢၤဘၣ်က့ၤ ပဒီပုၢ်ဝဲၢ်ကိးနီၢ်ဂၤဒဲး တဂီၤညါတၢ်လၢအလိၤတဖၣ်န့ၣ်လီၤ. တဂီၤညါဘါထုကဖၣ်တၢ်လၢ ဆဲဝူအဂီၢ် အဝဲဒၣ် ကီၢ်စူၤဆါ ဒီးနွံလံ တဘျီဒံးဘၣ် တဂီၤညါလၢကစၢ်ယ့ၣ်ၡူးခရံာ်မံၤ မ်ကစၢ်ယွၤနကပလၢၢ်ထိးဘၣ်အီၤလၢတဂီၤညါလၢနစိနကမီၤ မ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်စ့တဖၣ်န့ၣ် ကူၣ်ဘူးက့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢတဂီၤညါန့ၣ် ဆိကဒီးမၤစၢၤဘၣ်က့ၤန့ၣ်လီၤ. တဂီၤညါပဘါထုကဖၣ်တၢ်လၢ ကၠၣ်စၢ်တံၣ်အဂီၢ် နီၢ်ယံၤပၢ် အဝဲန့ၣ်ဘၣ်တၢ်ဆါလၢတၢ်ဆါကလဲာ်န့ၣ်ဖးယံာ်လံ အန့ၣ် 10 ဘျဲၣ် ဖးယံာ်ဒံးကါ အဃိန့ၣ် လၢအပူၤဃ့န့ၣ် လဲၤဖီၣ်တၢ် လဲၤဖီၣ်လၢအဝံၤလီၢ်ခံန့ၣ် န့ၢ်ဘၣ်ကလဲာ်တဖျၢၣ်နီၤ စိးဝဲတဘျုးနံၣ်ယခဲအံၤန့ၣ် ကလဲာ်ဖျၢၣ်န့ၣ်ဟးဂီၤဒီးလံ ခဲန့ၣ်ကဘၣ်ဖီၣ်တၢ်ဒီးလံ အထူးပျၢ်လၢဖီၣ်တၢ်န့ၣ် လၢအဘိလဲၣ်ခဲန့ၣ် အဃိန့ၣ် ကဲတၢ်ကီတၢ်ခဲဒိၣ်မးက့ၤ အဃိန့ၣ် ပဃ့ဘါထုကဖၣ်လၢကစၢ်ယွၤ နကဟ့ၣ်ဂံၢ်ဘါတိစၢၤမၤစၢၤတဂီၤညါ ကနၣ်စ့ၢ်ကီးတၢ်လၢတဂီၤညါန့ၣ် ပကွၢ်ဃီၤတၢ်ဆူနအိၣ် ယွၤနကဲပှၤလၢမၤစၢၤပှၤလီၤ. ကစၢ်ယွၤနကရီတၢ်ရဲၣ်တၢ်ကျဲၤလၢအဂ့ၤကတၢၢ်လၢအဂီၢ်လီၤ. မ့ၢ်ဘၣ်လဲၤလၢမီၢ် မ့ၢ်ဘၣ်တ့ၢ်လီၤက့ၤအထူၣ်လၢအစီၤဧါ ဒီးမ့ၢ်ဘၣ်မၤတမံၤမံၤဧါ ဒီးမ့ၢ်လၢာ်ကျိၣ်လၢာ်စ့ဧါ ဒီးကစၢ်ယွၤနကတဲာ်ကတီၤတၢ်လၢအဂီၢ်ခဲလၢာ် ဒ်သိးဒီးကစၢ်ယွၤနက ဟဲလီၤဒီးမၤပှဲၤက့ၤ အိၣ်ဒီးမၤစၢၤဒီးပှၤဆှၢဂံၢ်ဘါဘၣ်က့ၤလၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဒီးပှၤဆှၢဂံၢ်ဘါဘၣ်က့ၤလၢတဂီၤညါန့ၣ်လီၤ. အဃိတဂီၤညါအံၤ ပစံးဘျုးကစၢ်ယွၤ ပဘါထုကဖၣ်စ့ၢ်ကီးတၢ်လၢ ထံထၣ်ဖုၣ်အကါတ့မညါနီၢ်ခ့ၣ် วันนี้มีฟุตบอลอาวุโสด้วย အဃိတဂီၤညါ ပဘါထုကဖၣ်တၢ်လၢကဝီၤ စါလိနိ ကဝီၤမဲဟိစီအဂီၢ် တနံၤညါဝဲဒၣ် ကထဲကတီၤ တၢ်လီၢ်တၢ်ကျဲ လၢကတူၢ်လိာ်ကီၢ်တနံၤညါ မၤတ့ၢ်ဝဲခဲခဲလံ. အဃိတဂီၤညါ က့ၤဘါထုကဖၣ်လၢကစၢ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒီးလၢ တနံၤညါလၢတၢ်တူၢ်လိာ်အပူၤန့ၣ် ဟ့ၣ်အီၤတၢ်ဂံၢ်တၢ်ဘါ တၢ်ဃူတၢ်ဖိး ကစၢ်ယွၤနကဆိၣ်ဂ့ၤဘၣ်က့ၤကဝီၤမဲဟိစီ လီၤဆီတၢ်အိၣ်ဖှိၣ်ဖဲနိၣ်ဖးဒိၣ်န့ၣ် ဒီးအဝဲကတူၢ်လိာ်တၢ် က့ၤဘါထုကဖၣ်လၢကစၢ်ယွၤနကဆိၣ်ဂ့ၤတၢ်အိၣ်ဖှိၣ်ဖိကိးနီၢ်ဂၤဒဲး အိၣ်ဒီးတၢ်သူၣ်ခုသးခုန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤ ဒီးဘါထုကဖၣ်စ့ၢ်ကီးတၢ်လၢ ကိးဒီးဒီး ฟุตบอลอาวุโส လၢကဝီၤမဲဟိစီ က့ၤဘါထုကဖၣ်လၢကစၢ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤ အဝဲသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဒီးတိစၢၤမၤစၢၤဒီးပှၤဆှၢဘၣ်က့ၤလၢတဂီၤညါန့ၣ်လီၤ. တဂီၤညါဘါထုကဖၣ်တၢ်လၢနီၢ်ယူကံ ตรวจพบเนื้องอกในสมอง 1 ปีแล้ว ไม่สามารถผ่าตัดได้ ขอพระเจ้ารักษาด้วย တဂီၤညါလၢကစၢ်ယ့ၣ်ၡူးခရံာ်မံၤ မ်ကစၢ်ယွၤနကယၤနစီဆှံ ပလၢၢ်ဘၣ် နီၢ်ယူကံ လၢအဝဲဒၣ်လၢ အခိၣ်နူာ်ပူၤန့ၣ် အိၣ်ဒီးဒီး ပှၤကီလၢ အညၣ်ထီၣ် เนื้องอก အဃိန့ၣ် ဖှဲတစ့ဒံးဘၣ် အဃိန့ၣ် လၢကစၢ်ယွၤတဂီၤညါအံၤ ဃ့ဝံသးစူၤနၤ လၢကစၢ်ယွၤနကမၤတၢ်ဒိၣ်လၢအဂီၢ် နက့ၤဘါထုကဖၣ်လၢကစၢ်ယွၤနကအိၣ်ဒီးမၤစၢၤလၢတဂီၤညါအံၤ ဒ်သိးဒီး ကဒိးန့ၢ်ဘၣ်တၢ်ကူစါယါဘျါလၢကစၢ်ယွၤအအိၣ် တလိၣ်ဖှဲလၢၤဘၣ် တလိၣ်လဲၤလၢမီၢ်လၢၤဘၣ် ဆိကမိၣ်ကစၢ်ယွၤကမၤဘျါက့ၤနစိနကမီၤတဂီၤညါန့ၣ် အိၣ်ဒီးမၤစၢၤဒီးပှၤဆှၢဂံၢ်ဘါဘၣ်က့ၤတဂီၤညါတက့ၢ်. တဂီၤညါဘါထုကဖၣ်စ့ၢ်ကီးတၢ်လၢ စနၢမုၢ်ဆီဒဲးတဂီၤညါ ကလဲၤလၢတၢ်အိၣ်ဖှိၣ်မဲဆွ့ အဃိန့ၣ် အဝဲကလဲၤလၢ ပှၤထီၣ်က့ၤဆိဘါယွၤဂၤ ဆိကမိၣ်ခဲမုၢ်ဆ့ၣ်တနံၤန့ၣ် တၢ်အိၣ်ဖှိၣ်လၢ ထံဂ့ၢ်ကျိၤ အဝဲကထီၣ်က့ၤဆိဘါယွၤ ဒီးဝဲအါဂၤလၢ အဘူးတံၢ်ကလဲၤသူၣ်ခုသးခု ဃုာ်ဒီးဒီပုၢ်ဝဲၢ်လၢ ကဖးစီဆှံစရီဘၣ်ယွၤ မ်ယွၤနကဆိၣ်ဂ့ၤဒီးမၤစၢၤက့ၤ ဒီးဝဲကိးဂၤဒဲးလၢဘၣ်လဲၤဘၣ်က့ၤ အိၣ်ဒီးမၤစၢၤဘၣ်က့ၤန့ၣ်လီၤ. တဂီၤညါအံၤ စံးဘျုးယွၤဘျုးဖှိၣ်လၢ ကနီၢ်ကၠၢ်ဒၣ်ယဲ ဒီးပအိၣ်ဒံးတၢ်အိၣ်ဖှိၣ်လၢမဲာ်တူၢ်ကျိ ပဟဲမံဆၢစီလံ ဒီးပဟးတၢ်အိၣ်ဖှိၣ်တဘျုးဖု ပဟဲတဘျီညါဒ်သိးပကဟးအိၣ်စ့ၢ်ကီးစ့ၢ်ကီးဒီး ဟးစိာ်လိတၢ် အဃိန့ၣ် စံးဘျုးယွၤဘျုးဖှိၣ်လီၤလၢနအိၣ်ဒီးပှၤကိးမုၢ်နံၤမုၢ်နၤဒဲးလၢတၢ်ဖံးတၢ်မၤအပူၤ တနံၤအံၤပကအိၣ်ဖဲတနံၤဒံးလၢတၢ်စိာ်လိ ဒီးတၢ်မၤလိစ့ၢ်ကီးယွၤနကလုၢ်ကထါ ဒီးခဲမုၢ်ဟါပကလဲၤဒီးလၢတၢ်အိၣ်ဖှိၣ်ပံတလိၤ ဒီးခဲမုၢ်ဆ့ၣ်တနံၤပကအိၣ်လၢတၢ်အိၣ်ဖှိၣ်ပံတလိၤတၢ်ရဲၣ်တၢ်ကျဲၤအပူၤအဃိန့ၣ် ပဃ့ဘါထုကဖၣ်လၢကစၢ်ယွၤနကဆှၢပှၤ လၢတၢ်လဲၤတၢ်က့ၤအပူၤ ဒီးစးဒီးတၢ်လၢပမၤအီၤသ့ၣ်တဖၣ်န့ၣ် ကကဲထီၣ်တၢ်လၤတၢ်ကပီၤလၢယွၤအဂီၢ် ကဲတၢ်ဘျုးတၢ်ဖှိၣ်လၢဒီပုၢ်ဝဲၢ်ကိးဂၤဒဲးအဂီၢ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ပစံးဘျုးကနၤလၢတၢ်ကိးမံၤဒဲးအပူၤလီၤ. တနံၤအံၤပအးလီၤက့ၤဒီပုၢ်ဝဲၢ်ကိးဂၤဒဲးနစုပူၤ တနီၤနီၤကနၣ်ဝဲဒ်န့ၣ် ကွဲဝဲတသ့ဘၣ်. တဂၤတဲကပှၤတနီၤန့ၣ် စးလိဘၣ်တၢ်ထုကဖၣ်ဒီးပကွဲလီၤတသ့ ပှၤကညီတဂီၤညါအံၤ ပဒီပုၢ်ဝဲၢ်လၢလိၣ်ဘၣ်နၤသ့ၣ်တဖၣ် တၢ်ဆူးတၢ်ဆါမ့ၢ်ဂ့ၤ, တၢ်လီၤဘှံးလီၤတီၤမ့ၢ်ဂ့ၤ, တၢ်ကိၢ်တၢ်ဂီၤမ့ၢ်ဂ့ၤ, တနီၤနီၤလၢတၢ်ဘၣ်ယိၣ်ဆၢအုၣ်အလီၢ်မ့ၢ်ဂ့ၤ, တၢ်တလၢတပှဲၤလီၤသနာ်က့ ကစၢ်ယွၤနကဟဲလီၤဒီး မၤစၢၤဘၣ်က့ၤပဒီပုၢ်ဝဲၢ်ကိးဂၤဒဲးတဂီၤညါ လၢလီၢ်ကျဲဒၣ်ဝဲ တၢ်အိၣ်မူတဂၤတဂၤန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တနံၤအံၤဆှၢပှၤကိးနီၢ်ဂၤဒဲးလၢဘၣ်လဲၤဘၣ်က့ၤတနီၤ ကလဲၤလၢတၢ်အိၣ်ဖှိၣ်တၢ်ဖံးလီၤမၤလီၤ တနီၤကလဲၤတၢ်အိၣ်ဖှိၣ်အဒ့အဖီ ပဃ့ဘါထုကဖၣ်လၢကစၢ်ယွၤနကဆှၢ ပဒီပုၢ်ဝဲၢ်ကိးနီၢ်ဂၤဒဲးလၢလီၤကျဲဒၣ်ဝဲန့ၣ် ပဆှၢဒီးဟ့ၣ်ဘၣ်ဘၣ်က့ၤန့ၣ်လီၤ. ပၢ်စီၤပီ စံးဘျုးယွၤဘျုးဖှိၣ်ဒိၣ်မးလၢတၢ်ခဲလၢာ်ခဲဆ့လၢတနံၤအံၤ ပာ်လီၤက့ၤဟံၣ်ဖိဃီဖိဒူၣ်ဖိထၢဖိ ပဃၣ်လီၤတဘျုးနံၤလံ ဒီးပမိၢ်စီပၤအိၣ်ဒံးလၢဒၢ အဝဲန့ၣ် ဟါတစ့ဃ့တစ့ယဘၣ် ပဖးထီၣ်လၢဒၢန့ၣ် ဒီးပဃ့ဘါထုကဖၣ်တၢ်လၢအဂီၢ်က့ၤ လၢယွၤနကဆိၣ်ဂ့ၤတၢ်မၤစၢၤစ့ၢ်ကီး ပမိၢ်စီပၤ အိၣ်လီၤထဲန့ၣ်လၢခံ အိၣ်ဒၢဒၢတဂၤလီၤ. ဘၣ်ဆၣ်ဖိလံၤလဲၤဆီအဲၣ်မ့ၢ်ဖံတစိၢ်တလီၢ် တမံၤတလၢ်က့ၤဒီး ဃ့ဘါထုကဖၣ်လၢယွၤနကဟ့ၣ်ဂံၢ်ဘါဒီးတိစၢၤမၤစၢၤအီၤ ဒုးပျဲစ့ၢ်ကီးတၢ်ဆူးတၢ်ဆါတၢ်လီၤဘှံးလီၤတီၤစ့ၢ်ကီး အိၣ်ဒီးမၤစၢၤဘၣ်က့ၤတက့ၢ်. ပစံးဘျုးက့ၤနၤလၢတၢ်ခဲလၢာ်ခဲဆ့အပူၤလီၤ. ဒီးပာ်လီၤက့ၤပတၢ်မူတဂီၤညါန့ၣ်စုပူၤ ဘါထုကဖၣ်ဒီးပဃ့နၤခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤ อาเมน อธิษฐานเผื่อหนู ขอพระเจ้าจัดเตรียมงานที่ดี เพื่อร่วมงานที่เจอเจ้านายดีๆ โอเคเนาะ ขอพระเจ้าทรงนำนะครับเนาะ เนาะ สถาพร ဆိၣ်ဂ့ၤနၤနီၤ ယွၤကလဲၤတၢ်ဒီးနၤ လၢတၢ်ဖံးတၢ်မၤအပူၤန့ၣ်လီၤ. မ်ယွၤဆိၣ်ဂ့ၤဒီးဝဲကိးနီၢ်ဂၤဒဲးတဂီၤညါနီၤ လဲၤတၢ်မုာ်မုာ်က့ၤမုာ်မုာ်ဝံၤဝံၤ လၢဂီၤနံၤဆၢပနီၣ်ဂဲၤထၢၣ်တဂ့ၤနီၤ လၢ January နီၤ လၢဂီၤနံၤဆၢတၢ်မုၢ်စံးဝံၤလၢ ကဟဲဟ့ၣ်ဂံၢ်ဟ့ၣ်ဘါ ဆိကမိၣ်ယကလဲၤအိၣ်လၢဂီၤနံၤန့ၣ် စးယါတိၤလၢစးတလိၣ်လၢဂီၤနံၤန့ၣ် တၢ်လီၢ်တီၤလၢကလဲၤန့ၣ်မ့ၢ်အဃိန့ၣ် တမံၤတလၢ်က့ၤကမၤဒီပုၢ်ဝဲၢ်ဂဲၤထၢၣ် ဘူၣ်တၢ်ဘါတၢ်နီၤ မၤဃ့န့ၣ်စ့ၢ်ကီးတၢ်ဂံၢ်တၢ်ဘါလၢယွၤအအိၣ် ဒီးနီၢ်ဘၣ်အသးလၢတၢ်ထုကဖၣ်အပူၤန့ၣ်လီၤ. မ်ယွၤဆိၣ်ဂ့ၤပှၤကိးနီၢ်ဂၤဒဲးတက့ၢ်နီၤ. Bye.